ကစၢ်ယွၤလၢပချုးန့ၢ်ကဒီး လါ December အသီတလါန့ၣ်လီၤ. တၢ်လၢလါ December ပှၤကိးဝဲဒၣ်လၢ Sweet December, ပှၤကိးလၢ Sweet December လီၤဆီလီၤ. ပထံၣ်ဘၣ်လၢ တနံၣ်န့ၣ် လါအိၣ်ဝဲ 12 လါ, ဒီးလါန့ၣ် ပှၤကိး January, ပှၤကိး February, ပှၤကိး March, ဒ်န့ၣ်ဘၣ်ဆၣ်ပှၤတကိး Sweet March, ပှၤတကိးစ့ၢ်ကီး Sweet February ဘၣ်. မ့မ့ၢ်လါတလါအံၤဒ်ပှၤကိးဝဲဒၣ်လၢ Sweet December, ဘၣ်မနုၤအဃိသတးပှၤဘၣ်ကိးဒ်လဲၣ်. မ့ၢ်တၢ်သံကွၢ်အိၣ်ကထီၣ်ကဒီးစီၤ, အနီၢ်နီၢ်ဒုးမ့ၢ်ဒၣ်လၢ ပဝဲပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်အဂီၢ်န့ၣ် မ့ၢ်ဝဲဒၣ်လါလၢအလီၤဆီ, ခရံာ်ကစၢ်ဟဲလီၤအိၣ်ဖျဲၣ်လၢနဂီၢ်ဒီးယဂီၢ်အဃိသတးဒီး မ့ၢ်ဝဲဒၣ်တၢ်ကစီၣ်သ့ၣ်တဖၣ် မ့ၢ်ဝဲအဆၢ လၢကမ့ၢ်ဝဲဒၣ် sweet message သ့ၣ်တဖၣ် တကျါဒံးဘၣ်. တၢ်ဆၢကတီၢ်ဘၣ်ဆၣ်မ့ၢ်ဝဲဒၣ် sweet time လၢတၢ်န့ၣ်အဃိသတးဒီး ပှၤကိးဝဲဒၣ်လၢ Sweet December. ပထံၣ်ဘၣ်လၢလါတလါအံၤမ့ၢ် ယွၤအဘျုးအဖှိၣ်လၢပဟဲတုၤ ဒီးပနုာ်ဘၣ်လၢ လါအဆၢတလါအဃိသတးန့ၣ်လီၤ. ဒီးယဲယအိၣ်ဒီးယမိၢ်တဂၤ, ယမိၢ်တဂၤအံၤန့ၣ် မ့ၢ်ဒၣ်ပှၤပတီၢ်မုၢ်လီၤ. တမ့ၢ်ပှၤကူၣ်ဘၣ်ကူၣ်သ့စ့ၢ်ကီးဘၣ်. ဘၣ်ဆၣ်န့ၣ် အဝဲန့ၣ် ဖဲအသူၣ်ဘီၣ်သးစၢ်အခါန့ၣ် တမၤလိတၢ်မုၢ်မုၢ်နီၢ်နီၢ်, တၢ်အခွဲးအယာ်တအိၣ်, မ့ၢ်လၢထံကီၢ်တၢ်အိၣ်သးအဃိသတးဒီး အဝဲသ့ၣ်န့ၣ် ဘၣ်ထီၣ်ပှၢ်တၢ်ဆိဆိလီၤ ပမ့ၢ်တဲဒ်န့ၣ်သ့. လၢတၢ်န့ၣ်အဃိသတး တၢ်သ့ၣ်ညါနၢ်ပၢၢ်မ့ၢ်ဂ့ၤ, တၢ်ကူၣ်ဘၣ်ကူၣ်သ့မ့ၢ်ဂ့ၤ, တထီၣ်ဘးအါအါဘၣ်. ဘၣ်ဆၣ်အဝဲအိၣ်ဒီးတၢ်သးစဲတခါလၢအဝဲအဲၣ်ဒိးတဲန့ၢ်ပှၤပူသ့ၣ်တဖၣ်, ဒီးပဝဲန့ၣ်ပကနၢ်ပူမုာ်ဂ့ၤလီၤ. ဒီးအဝဲပဒီပုၢ်ဝဲၢ်အိၣ်အသၢဂၤလီၤ. တုၤလၢမုၢ်ဟါလီၤတၢ်ခံးလီၤအံၤန့ၣ် အဝဲတဲန့ၢ်ပှၤပူတချုးလၢပမံ. ဘၣ်ဆၣ် လီၤလီၤဆီဆီယမိၢ်တဂၤအံၤ အဝဲတဲဝဲပူဘၣ်တၢ်ထဲတယုၢ်လီၤ. ပူတယုၢ်အံၤန့ၣ် ပဘၣ်ကနၣ်ဒၣ်ကိးမုၢ်နၤလီၤ. ပူဂၤတတဲတဘၣ်, ပမ့ၢ်တဲလၢတဲလၢပူအသီဘၣ်ဆၣ် အဝဲနာ်က့တသ့ၣ်ညါဘၣ်. လၢတၢ်န့ၣ်အဃိသတးဘၣ်တဲဒၣ်ပူထဲတယုၢ်. ပူတယုၢ်ဒုးမ့ၢ်ဒၣ်ပပှၤကညီအပူ လၢပှၤတဲဒၣ်လၢဆီဖိပံတဘ့ၣ်အဂ့ၢ်, ဆီဖိပံန့ၣ်အိၣ်ဒီးအမိၢ်, အဝဲသ့ၣ်ခံဘ့ၣ်န့ၣ်အိၣ်ဝဲဒၣ်လၢသဝီတဖျၢၣ်အပူၤ, ဒီးဖဲသဝီန့ၣ်အိၣ်စ့ၢ်ကီးဒီးထီၣ်ဆီဖးဒိၣ်တဒုစ့ၢ်ကီးလီၤ. ထီၣ်ဆီတဒုဒုးအဲၣ်ဒိးအီၣ်ဝဲဒၣ် ဆီဖိပံဒီးအမိၢ်, ဒီးအဝဲသ့ၣ်န့ၣ်ဘၣ်ပဒ့ၣ်အသးလီၤ. မ့ၢ်တုၤလၢမုၢ်ဟါခီန့ၣ်တဒၣ် အဝဲသ့ၣ်န့ၣ်ဘၣ်လဲၤမံလၢသရ့ၣ်ဖးဒိၣ်တဖျၢၣ်အပူၤ, ဖဲန့ၣ်ဒီးမးဘၣ်အိၣ်ခူသူၣ်, မ့တမ့ၢ်မုၢ်နၤခီန့ၣ်ဒီး ထီၣ်ဆီတဒုန့ၣ် တၢ်ဟဲကဝီၤ, တၢ်သံကွၢ်, ဆီဖိပံဧၢ နအိၣ်ဖဲလဲၣ်, ဆီဖိပံဧၢ နအိၣ်ဖဲလဲၣ်, တၢ်သံကွၢ်ဒ်န့ၣ် အဝဲတၢ်ပျံၤတၢ်ဖုးလီၤဘၣ်အဝဲသ့ၣ်ဒီး, ဘၣ်ဆၣ်အမိၢ်တဲအိၣ်ဃိကလာ်, အိၣ်ဃိကလာ်, ဘၣ်မၤသီၣ်မၤသဲဂ့ၤ, ထဲန့ၣ်မး ထီၣ်ဆီမ့ၢ်တထံၣ်ပှၤန့ၣ် အဝဲအီၣ်ဘၣ်တသ့, အဝဲသ့ၣ်ဘၣ်အိၣ်လၢ တၢ်ပျံၤတၢ်ဖုးအပူၤ ဘၣ်အိၣ်ဃိကလာ်လီၤတဒၣ်. ဘၣ်ဆၣ်တနံၤတခီန့ၣ် ဖဲထီၣ်ဆီဟဲတုၤလၢအဝဲသ့ၣ်အကပၤန့ၣ် ဆီဖိပံတဘ့ၣ်အံၤန့ၣ် အဝဲအဲၣ်ဒိးအ့ၣ်နၢဒီးတဲဒၣ် မိၢ် ယအဲၣ်ဒိးအ့ၣ်နၢလီၤ. အမိၢ်တဲဒၣ် မၤတဂ့ၤ, နတၢ်မ့ၢ်သီၣ်န့ၣ်ဒီး ထီၣ်ဆီကနၢ်ဟူဒီးအဝဲကဟဲအီၣ်ပှၤလီၤ. လၢတၢ်န့ၣ်အဃိသတးဒီး အဝဲဘၣ်ကိးဝဲဧါ, ဘၣ်ဆၣ်ကိးဝဲအတန့ၢ်ဘၣ်, ကိးဝဲတန့ၢ်ဘၣ်, ယံာ်ဒီးယံာ်ဒီး တဲဒၣ်အမိၢ်, ယမၤတပ့ၢ်လၢၤ, ယအဲၣ်ဒိးအ့ၣ်နၢတစဲးဖိလီၤ. အမိၢ်အတြီတြီဘၣ်ဆၣ်တြီတန့ၢ်, ကဲမ့ၢ်တဲဒ်န့ၣ် မၤလီၤ ကသွံၣ်ဒံဖိလီၤ, တဲဝဲဒ်န့ၣ်. ပှၤတဂၤအံၤဘၣ်ကိးအုးဃဲဃဲအံၤလီၤအဃိသတးဒီး တုၤလၢအဝဲပျၢ်လီၤအတၢ်သီၣ်ပသ့ဖးဒိၣ်ဘိနၤ, တဘျီဒီးသရ့ၣ်န့ၣ်သ့ၣ်ဖး, သရ့ၣ်အခီန့ၣ်ဃ့ၢ်တဘျီဒီးလဲၤဘၣ်လၢထီၣ်ဆီအခိၣ်, ထီၣ်ဆီန့ၣ်သံလီၤ. မ့ၢ်ဒၣ်တၢ်တဲဖိဖုဖုဖိလီၤ. ဘၣ်ဆၣ် တၢ်တဲတယုၢ်တုၤလၢပနၢ်ဟူဘၣ်လၢ သရ့ၣ်သ့ၣ်ဖး ဘျီဒီးလဲၤဘၣ်ဒိထီၣ်ဆီအခိၣ် အဝဲပသးခုအီၤလီၤ. ဒီးအဝဲန့ၣ်အိၣ်ဒီးတၢ်သူၣ်ဖှံသးညီစ့ၢ်ကီးလီၤ. ဒီးပမံဒီးမုာ်လီၤ. မၤဂၤဒီးတနၤ အမိၢ်တဲပျးဝဲတၢ်တဲတဘျီ အဝဲတဲဒၣ်ဒီးဆီဖိပံဒီးထီၣ်ဆီလီၤ. ဘၣ်ဆၣ်ဝဲပကနၣ်မုာ်အီၤလီၤ. တဘျီဘၣ်တဘျီ တသီဘၣ်တသီန့ၣ် အဝဲကျဲးစၢးဒၣ် တဲပျးဝဲဒၣ်တၢ်တဲဖိတယုၢ် ဝဲန့ၣ်အံၤပကနၣ်မုာ် တုၤလၢမုၢ်ဟါလီၤန့ၣ် ပသ့ၣ်ညါလံ ပကနၢ်ဟူဘၣ် ဆီဖိပံအတၢ်တဲလီၤ. ပကနၢ်ဟူဘၣ် ဆီဖိပံအတၢ်ပျံၤတၢ်ဖုးလီၤ. ပကနၢ်ဟူဘၣ် ဆီဖိပံအံၣ်နၢဒီး သရ့ၣ်သ့ၣ်ဖး, ပကနၢ်ဟူဘၣ်တၢ်ဝဲလီၤ. ပသ့ၣ်ညါအဝဲအစးလါခဲလၢာ်ခဲဆ့ ပတုၤလၢအခီၣ်ထံး ပတုၤလၢအကတၢၢ်လီၤ. တမ့ၢ်ဘၣ်နကနၣ်တဘျီန့ၣ် နကနၣ်ဒၣ်ထီဘိထီဘိသး ပသ့ၣ်ညါထီဘိ ဘၣ်ဆၣ် ပအဲၣ်ဒိးကနၣ် ဘၣ်မနုၤလဲၣ်. ပအိၣ်ဒီးတၢ်သူၣ်ဖှံသးညီ, တၢ်ကစီၣ်တခါအံၤမ့ၢ်တၢ်ကစီၣ်လၢအမၤသးခုပှၤ, ပှၤတဂၤအံၤပှၤအၢပှၤသီထဲန့ၣ်, တုၤလၢတရံးဘၣ်ဒိအီၤတဘျီဒီး အဝဲသံဘၣ်အသး, ထဲန့ၣ်ဝဲန့ၣ်ပသးခုစ့ၢ်ကီးလီၤ. လၢတၢ်န့ၣ်အဃိသတးဒီး တၢ်တဲတယုၢ်အံၤ မ့ၢ်တုၤလၢ Christmas န့ၣ် ယက့ၤသ့ၣ်နီၣ်က့ၤ ဘၣ်မနုၤလဲၣ်န့ၣ် အဝဲအံၤပဘၣ်တဲလၢ တၢ်ကစီၣ်လၢအမၤသူၣ်ခုသးခုပှၤန့ၣ် ပအဲၣ်ဒိးကနၣ်လၢထီဘိလီၤ. Christmas အတၢ်ကစီၣ်ဘၣ်ဆၣ်ဒ်န့ၣ်လီၤ. မ့ၢ်ဝဲဒၣ်တၢ်သးခုအကစီၣ်လီၤ. မ့ၢ်ဝဲလၢတၢ်သးခုကစီၣ်အဃိသတး ပဝဲနာ်က့ ပကနၣ်တယိဘၣ်. မ့ၢ်တုၤလၢ December န့ၣ် ပကနၢ်ဟူဘၣ်ဝဲဒၣ်တၢ်သူၣ်ဝံၣ်သးဆၢသ့ၣ်တဖၣ်, ပကနၢ်ဟူဘၣ်ပဝဲဒၣ် တၢ်အိၣ်သးလၢ ပကဘၣ်တဲလဲၣ် ပယီၤတဲဒၣ် ဝမ်းမြောက်ဖွယ် သတင်းကောင်း gospel လၢတၢ်န့ၣ်အဃိသတးဒီး မ့ၢ်တၢ်သူၣ်ခုသးခုစ့ၢ်ကီးလီၤ. တနံၤညါအံၤဘၣ်ဆၣ် ပန့ၢ်ဘၣ်တၢ်ခွဲးအယာ်ဒ်သိး ပကနၢ်ဟူဘၣ်စ့ၢ်ကီး တၢ်သးခုအကစီၣ်လီၤ. တုၤလၢ လံာ်စီဆှံဒ်တနံၤညါအံၤလၢ ပကဟံးန့ၢ်တၢ်ဂံၢ်တၢ်ဘါဒီး ပကမၤလိဝဲအိၣ်ဝဲဒၣ်ခံဆၢဘၣ်. အခီၣ်ထံးတဆၢဒ်မ့ၢ်ဝဲဒၣ်ဖဲ လွံၢ်မိၤၡ့အဆၢဒိၣ် 21 ဒီးအဆၢဖိတုၤလၢ 6 တုၤလၢ 8 န့ၣ်လီၤ. တၢ်လၢ လွံၢ်မိၤၡ့အဆၢဒိၣ် 21 အဆၢဖိ 6 န့ၣ် ပကထံၣ်ဘၣ်ဝဲဒၣ်လၢကစၢ်ယွၤမၢလီၤဝဲဒၣ် ဂုၢ်စရၤတဖၣ်, တၢ်လၢဂုၢ်စရၤန့ၣ်အိၣ်ဒီးအစုၣ်, ဒီးအဝဲမ့ၢ်အံးဘၣ်ပှၤန့ၣ်ပှၤသံ, ဒီးအဝဲန့ၣ် ပျၢ်လီၤဝဲဒၣ်လၢပှၤဂီၢ်မုၢ်အကျါ, လၢပှၤအံၣ်စရ့လးဖိသ့ၣ်တဖၣ်အကျါ, ဒီးပှၤအံၣ်စရ့လးဖိသ့ၣ်တဖၣ်န့ၣ် တုၤလၢအဝဲသ့ၣ်ဘၣ်သဂၢၢ်ဒီးဂုၢ်စရၤန့ၣ် ဂုၢ်စရၤတၢ်အ့ၣ်အီၤ ဒီးအစုၣ်ထီၣ် ဒီးအဝဲသ့ၣ်သံဝဲဒၣ်, တမ့ၢ်သံဝဲတဂၤဘၣ်, သံဝဲအါမးလီၤ. ဖဲန့ၣ်အခါန့ၣ် ပှၤအံၣ်စရ့လးဖိသ့ၣ်တဖၣ်တူၢ်ဝဲတပှဲၤလၢၤ, တူၢ်ဝဲတပှဲၤလၢၤဘၣ် လဲၤဆူစီၤမိၤၡ့အအိၣ်, ဒီးအဝဲဒၣ်ကတိၤတၢ်, တဲဝဲဒ်လဲၣ်န့ၣ်, ပမၤကမၣ်ဘၣ်နၤ, ပမၤကမၣ်ဘၣ်ယွၤ, လၢတၢ်န့ၣ်အဃိသတးဒီး ဂုၢ်အ့ၣ်ပှၤလံ, ဒ်သိးကစၢ်ယွၤကထုးကွံာ်အဂုၢ်သ့ၣ်တဖၣ်အဂီၢ်န့ၣ် ဝံသးစူၤဘါထုကဖၣ်တက့ၢ်, တဲဝဲဒ်န့ၣ်. ဒီးစီၤမိၤၡ့ဘၣ်ဆၣ် အဝဲတူၢ်လိာ်ဝဲ, ဘါထုကဖၣ်တၢ်လၢပှၤအံၣ်စရ့လးဖိသ့ၣ်တဖၣ်အဂီၢ်, ဒီးပမ့ၢ်ဘၣ်တဲလၢအဖုၣ်န့ၣ်ဒီး ကစၢ်ယွၤထုးကွံာ်ဝဲဒၣ်ဂုၢ်စရၤကစီဒီ, ဘၣ်ဆၣ်တချုးလၢထုးကွံာ်ဝဲဂုၢ်စရၤန့ၣ် တဲဝဲဒၣ်ဒ်အံၤ, မၤထီၣ်ဝဲဒၣ်ဂုၢ်စရၤအက့ၢ်အဂီၤတခါ, ဒီးနကဘၣ်ပာ်ထီၣ်ဝဲဒၣ်လၢနီၣ်ထိးဘိအလိၤ, ဒီးတုၤနမ့ၢ်ဝံၢ်ထီၣ်န့ၣ် ပှၤလၢအထံၣ်ဘၣ်ဝဲဒၣ် ဂုၢ်စရၤလၢတၢ်ဝံၢ်ထီၣ်လၢနီၣ်ထိးဘိအလိၤန့ၣ်ဒီး အဝဲသ့ၣ်အတၢ်ဆူးတၢ်ဆါသ့ၣ်တဖၣ်ကဘျါ, အတၢ်စူၢ်တၢ်ပျၢ်သ့ၣ်တဖၣ်န့ၣ် ကဟါမၢ်ကွံာ်ဝဲလီၤ. ကစၢ်ယွၤတဲအီၤဒ်န့ၣ် ဒီးအဝဲသ့ၣ်မၤသကိးဒီး ကဲထံၣ် မၤန့ၢ်က့ၤဝဲဒၣ်တၢ်ဘီၣ်တၢ်ညီန့ၣ်လီၤ. ဒီးပမ့ၢ်ကွၢ်က့ၤလၢလံာ်စီဆှံတဆၢအံၤန့ၣ် ပထံၣ်ဘၣ်ဝဲဒၣ်တၢ်အဒိလီၤ. ပထံၣ်ဘၣ်ဝဲတၢ်အဒိဒ်လဲၣ်, အခီၣ်ထံးတမံၤန့ၣ် ပှၤအါဂၤန့ၣ်သံဝဲဒၣ် လၢဂုၢ်စရၤအဃိ, ဂုၢ်စရၤန့ၣ် တမ့ၢ်ဝဲဒၣ်ပှၤအဂၤမၢဘၣ်, မ့ၢ်ဒၣ်ကစၢ်ယွၤမၢ, ကစၢ်ယွၤအတၢ်စံၣ်ညီၣ်လၢပှၤအံၣ်စရ့လးဖိသ့ၣ်တဖၣ်, ဒီးဘၣ်မနုၤအဃိသတးဘၣ်မၤဝဲဒ်အံၤလဲၣ်, မ့ၢ်ဒၣ်အပှၤဂီၢ်မုၢ်လီၤ. ဘၣ်ဆၣ်အပှၤဂီၢ်မုၢ်သ့ၣ်တဖၣ်အံၤ ပထံၣ်ဘၣ်လၢအဝဲသ့ၣ်ကတိၤထီဒါတၢ်, တၢ်လၢကစၢ်ယွၤအတၢ်ဘၣ်အသးန့ၣ် အဝဲသ့ၣ်ထီဒါဝဲ, တၢ်လၢအဝဲသ့ၣ်အခိၣ်အနၢ်အသရၣ်သမါ စီၤမိၤၡ့အတၢ်ကတိၤန့ၣ် အဝဲသ့ၣ်ထီဒါဝဲ, လၢတၢ်န့ၣ်အဃိသတးဒီး ကစၢ်ယွၤမၢလီၤဝဲဒၣ်ဂုၢ်စရၤတဖၣ်လၢ ကလဲၤအ့ၣ်ဝဲဒၣ်, ဒီးကလဲၤမၤသံဝဲဒၣ်ပှၤကလုာ်သ့ၣ်တဖၣ်, ဒီး တုၤတၢ်ကဲထီၣ်အသးန့ၣ် ပထံၣ်ဘၣ်လၢ တၢ်ဝဲအံၤန့ၣ် ဟဲထီၣ်အသးဒ်လဲၣ်, ကဲထီၣ်အသးဒ်လဲၣ်န့ၣ် ပှၤအံၣ်စရ့လးဖိသ့ၣ်တဖၣ်သ့ၣ်ညါလီၤတံၢ်လီၤဆဲးလီၤ. အခီၣ်ထံးတမံၤန့ၣ် အဝဲသ့ၣ်သ့ၣ်ညါဝဲဒၣ်အတၢ်ဒဲးဘး, တၢ်ဒဲးဘးလၢကတိၤထီဒါတၢ်, ကတိၤထီဒါဝဲဒၣ်ယွၤ, ကတိၤထီဒါစ့ၢ်ကီး စီၤမိၤၡ့န့ၣ်လီၤ. ခံမံၤတမံၤဒီး သ့ၣ်ညါဝဲလၢကျဲ, သ့ၣ်ညါဝဲကျဲ, ဘၣ်ကဘၣ်လဲၤဆူမတၤအအိၣ်လဲၣ်, သ့ၣ်ညါဝဲ, လၢတၢ်န့ၣ်အဃိသတး ဟဲဆူစီၤမိၤၡ့အအိၣ်လီၤ. မ့မ့ၢ်သၢဘီတဘီန့ၣ် သ့ၣ်ညါစ့ၢ်ကီးတၢ်ထုကဖၣ်အစိကမီၤ, အဝဲသ့ၣ်ဟဲဆူစီၤမိၤၡ့အအိၣ်ဒီး တဲဝဲ မၢဝဲ ဒ်သိးအဝဲကဘါထုကဖၣ်တၢ်လၢ အဝဲသ့ၣ်အဂီၢ်, ဒီးစီၤမိၤၡ့န့ၣ် ဘါထုကဖၣ်တၢ် ဒီးကတိၤတၢ်ဒီးယွၤ, ဒီးယွၤတဲအီၤလၢ တ့န့ၢ်ဂုၢ်တဘိလၢနဂီၢ်, ပဘၣ်တ့ဝဲဒၣ်ဂုၢ်တဘိလၢနဂီၢ်, ဒီးခံမံၤတမံၤန့ၣ် ပာ်ထီၣ်အီၤလၢနီၣ်ထိးဘိအလိၤ, ဒီးသၢမံၤတမံၤန့ၣ် ကယဲၢ်ပှၤလၢအကွၢ်ဂုၢ်အ့ၣ်အီၤတဖၣ်န့ၣ် ကဘၣ်ကွၢ်ထီၣ်ဝဲဒၣ်ဒီး အတၢ်ဆူးတၢ်ဆါကဟါမၢ်, ကပူၤဖျဲးဒီးတၢ်ဟးဂီၤဒီး အဝဲသ့ၣ်ကမူထီၣ်ဝဲလီၤ. ဒီးပမ့ၢ်ကွၢ်ဒီး တၢ်အခီပညီန့ၣ် လီၤဂာ်ဒ်သိးဒၣ် ကစၢ်ခရံာ်ဟဲအိၣ်ဖျဲၣ်ထီၣ်ဝဲအဂ့ၢ်စ့ၢ်ကီးန့ၣ်လီၤ. တဘျီဘျီဒီး ပနၢ်ပၢၢ်ဘၣ်ပဝဲဒၣ်လၢ တၢ်လၢ ပှၤအံၣ်စရ့လးဖိသ့ၣ်တဖၣ် ဘၣ်မနုၤဘၣ်သဂၢၢ်လီၤအသးလၢဂုၢ်လဲၣ်. နီၢ်နီၢ်တခီန့ၣ် အိၣ်ဒီးအတၢ်ဒဲးဘးသ့ၣ်တဖၣ်, တၢ်ဒဲးဘးလၢအထီဒါကစၢ်ယွၤ, ကစၢ်ယွၤအတၢ်ဘၣ်အသးန့ၣ် အဝဲသ့ၣ်ထီဒါဝဲ, စီၤမိၤၡ့အတၢ်ကတိၤန့ၣ် အဝဲသ့ၣ်ထီဒါဝဲ, မ့ၢ်ဝဲတၢ်ဒဲးဘးဖးဒိၣ်, တၢ်ဒဲးဘးဖးဒိၣ်လီၤ. ဘၣ်တဘျီန့ၣ် လၢကီၢ်ခိရံယါန့ၣ် သရၣ်အိၣ်တဂၤ, သရၣ်တဂၤအံၤ အဝဲန့ၣ် ပမ့ၢ်ဘၣ်တဲန့ၣ် သိၣ်ဖိသိၣ်လံၤမုၢ်မုၢ်နီၢ်နီၢ်ကစီဒီလီၤ. စံၣ်တဲၤတဲလီၤတၢ်မုာ်မးကစီဒီလီၤ. ဘၣ်ဆၣ်အဝဲအတၢ်ဂံၢ်စၢ်ဘါစၢ်န့ၣ် မ့ၢ်သးပနီၣ်အသးတဲတဘၣ်, တနွံဘၣ်တနွံန့ၣ် အဝဲတၢ်စံၣ်တဲၤတဲလီၤန့ၣ် ဒ်သိးသိးလီၤ. မဟါကတနွံအဝဲစံၣ်တဲၤတဲလီၤတၢ် သုဝဲသ့ၣ်အံၤ သုမ့ၢ်ဟီၣ်ခိၣ်အအံသၣ်လီၤ. မၤကဒီးတနွံ, သုဝဲသ့ၣ်အံၤ သုမ့ၢ်ဒၣ်ဟီၣ်ခိၣ်အအံသၣ်လီၤ. မၤကဒီးတနွံ သၢနွံတဘျီဒီး အပှၢ်ရၢန့ၣ်အသးတမံ. တၢ်လၢပသရၣ်သမါတဂၤအံၤ ပလုၢ်အီၣ်လုၢ်အီ, ပဟ့ၣ်အီၤ လၢခးစ့ၢ်ကီးလီၤ. ပဒုးအိၣ်အီၤဟံၣ်ကစီဒီလီၤ. ဘၣ်ဆၣ်အဝဲန့ၣ် မၤတနွံအီၤဒီးမၤတၢ်, သုဝဲသ့ၣ်အံၤ သုမ့ၢ်ဟီၣ်ခိၣ်အအံသၣ်လီၤ. မၤတနွံအတၢ်ယံာ်ယံာ်တဝီဒီး အပှၢ်ရၢန့ၣ်တုၤတပှဲၤ. လၢတၢ်န့ၣ်အဃိသတး အဝဲသ့ၣ်လဲၤပတံထီၣ်ဝဲဒၣ်ပဒိၣ်ဒ်သိး သရၣ်တဂၤအံၤ ကအိၣ်ကတီၢ်လၢအတၢ်ဖံးတၢ်မၤ, တကးဒံးဘၣ် အဝဲသ့ၣ်တရၤစၢဝဲ ဒ်သိး ပဒိၣ်ကစံၣ်ညီၣ်အီၤ, မ့ၢ်လၢပှၤတဂၤအံၤဟံးန့ၢ်ပှၤတၢ်မၤဘူၣ်အီၣ်အီ, နမၤန့ၢ်လါလဲလၢပဒိၣ်ပပှၢ်စ့ၢ်ကီးလီၤ. လၢတၢ်န့ၣ်အဃိသတးဒီး ဘၣ်ဆၣ်တုၤလၢအဝဲကဘၣ်မၤပှဲၤဝဲဒၣ် အမူဒါဒ်တမၤပှဲၤဝဲဧိၤ, ပထံၣ်ဘၣ်လၢအဝဲအိၣ်ဒၣ်လၢ တနွံနွံအီၤဒီးတၢ်စံၣ်တဲၤတဲလီၤဝဲ, တနွံနွံအီၤတၢ်စံၣ်တဲၤတဲလီၤဝဲအဃိသတးဒီး ပှၤသးတမံ. ပမ့ၢ်ဘၣ်တဲလၢအဖုၣ်န့ၣ်ဒီး ကဲထီၣ်ဝဲဒၣ်တၢ်မူတၢ်ရၢ, ပှၤစံၣ်ညီၣ်ကွီၢ်သ့ၣ်တဖၣ် အဝဲစံၣ်ညီၣ်ဝဲဒၣ်, အါ မ့ၢ်ကစီဒီသရၣ်တဂၤအံၤ ဟံးန့ၢ်ဝဲဒၣ်တၢ်ဘူးတၢ်လဲ, သရၣ်တဂၤအံၤအိၣ်ဒီး တၢ်အီၣ်တၢ်အၢလၢလၢပှဲၤပှဲၤ တၢ်ခဲလၢာ်န့ၣ် ပဒိၣ်ပပှၢ်မ့ၢ်ဂ့ၤ, တၢ်အိၣ်ဖှိၣ်ဖိသ့ၣ်တဖၣ်မ့ၢ်ဂ့ၤ, မၤန့ၢ်အီၤ, ဘၣ်ဆၣ်အဝဲဒ်အမူဒါတလၢပှဲၤ. လၢတၢ်န့ၣ်အဃိသတး ပှၤစံၣ်ညီၣ်လၢကဘၣ်လီၤဝဲဒၣ်လၢထီၣ်ပူၤ, ကဘၣ်လဲၤအိၣ်လၢထီၣ်ပူၤလီၤ. ကဘၣ်လဲၤအိၣ်ဝဲဒၣ် 3 နံၣ်လီၤ. 3 နှစ် ထောင်ဒဏ်ကျရမယ် ပှၤတဲဒ်န့ၣ်, တဘျီလၢ အဝဲနာ်က့အသးမံစ့ၢ်ကီးလီၤ. မ့ၢ်ယတၢ်ဂံၢ်စၢ်ဘါစၢ်လီၤ. ဖဲန့ၣ်အခါန့ၣ် ပှၤစံၣ်ညီၣ်ကွီၢ်တဂၤန့ၣ် အဝဲကိးဝဲဒၣ် ပှၤလၢအဟဲတရားစွဲဝဲဒၣ်အသရၣ်န့ၣ် အဖိစၢၤတဂၤန့ၣ် ကဲ နသးဟဲစ့ၢ်, အခဲအံၤနသရၣ်န့ၣ်တဲဝဲဒၣ်လၢ သုတဲလၢအဝဲန့ၣ်စံၣ်တဲၤတဲလီၤ တၢ်စံၣ်တဲၤတဲတယုၢ်အံၤတယုၢ်အံၤထီဘိလီၤ. တမၤဝဲတၢ်အသီဘၣ်, တၢ်အလီၤဆီဘၣ်. လၢတၢ်န့ၣ်အဃိသတး ယသးသံကွၢ်နၤ သရၣ်တဂၤအံၤ မ့ၢ်အဝဲစံၣ်တဲၤတဲလီၤတၢ်မနုၤအဂ့ၢ်လဲၣ်. အဝဲဆိကမိၣ်တဘၣ်, သးပနီၣ်သးလံ. နၢ်ဟူဒုနၢ်ဟူကစီဒီတဘျီဘၣ်တဘျီဘၣ်ဆၣ် ဒ်သိးနၢ်ဟူဘၣ်ဆၣ် အဝဲတတိၢ်နီၣ်အဃိသတး, အဝဲန့ၣ်ဒု ယတတိၢ်နီၣ်လၢၤဘၣ်, ယတသ့ၣ်ညါလၢၤဘၣ်. ကဲ အဝဲစံၣ်တဲၤတဲလီၤလံာ်စီဆှံအဆၢမနုၤလဲၣ်. အဝဲနာ်က့တသ့ၣ်ညါလၢၤဘၣ်, သးပနီၣ်လံ. ကဲ မ့ၢ်တဲဒ်န့ၣ် သရၣ်တဂၤအံၤ အတၢ်ဂံၢ်စၢ်ဘါစၢ်အိၣ်အသီတမျိုး ဒ်လဲၣ်ဃီလဲၣ်. အဝဲမ့ၢ်စံၣ်တဲၤတဲလီၤဝဲတၢ်ဝဲတယုၢ်ဘၣ်တယုၢ်အံၤ တဘျီဘၣ်တဘျီဘၣ်ဆၣ် မ့ၢ်လၢအပျဲၢ်အဘီၣ်သ့ၣ်တဖၣ် တတိၢ်နီၣ်ဘၣ်အဃိသတး, အခဲအံၤပကပျၢ်လီၤအီၤဒီး ကဘၣ်က့ၤစံၣ်တဲၤတဲလီၤတၢ်နွံဘျီ, တၢ်စံၣ်တဲၤတဲလီၤလၢအဝဲစံၣ်တဲၤတဲလီၤဝဲန့ၣ် ကဘၣ်စံၣ်တဲၤတနွံဘျီနွံဘျီလီၤ. တဘျီဒီးအဝဲဘၣ်ဟဲက့ၤလီၤ. ဒီးတၢ်တခါမ့ၢ်စ့ၢ်ကီးတၢ်နီၢ်ကီၢ်စ့ၢ်ကီးလီၤ. တဘျီဒီး ပထံၣ်ဘၣ်လၢတၢ်မၤလိ ပထီဒါတၢ် ဘၣ်ဆၣ်ဘၣ်မနုၤပဘၣ်ထီဒါတၢ်လဲၣ် တသ့ၣ်ညါဘၣ်. မ့ၢ်လၢဟီၣ်ခိၣ်အလုၢ်အလၢ်, မ့တမ့ၢ်လၢပဝဲတၢ်အၢတၢ်သီအိၣ်လၢပပူၤအဃိသတး ပတဲတဘၣ်, ဘၣ်ဆၣ်ပမၤတၢ်ဒဲးဘးလီၤ. မ့မ့ၢ်လံာ်စီဆှံခံတီၤတတီၤလၢပဃုထၢအီၤလၢတနံၤညါအံၤအဂီၢ်ဒီး မ့ၢ်ဒၣ်တၢ်ကလုၢ်ထူလီၤ. လံာ်ယိၤဟၣ်အဆၢဒိၣ် 3 အဆၢဖိ 14 တုၤလၢ 17 န့ၣ် ပမ့ၢ်ဖးန့ၣ် ပကထံၣ်ဘၣ်, ဒီးဒ်စီၤမိၤၡ့ယူာ်ထီၣ်ဂုာ်လၢပှၤမုၣ်ကနၢအသိးန့ၣ်, ပှၤကညီဖိခွါအံၤကဘၣ်တၢ်ယူာ်ထီၣ်အီၤဒ်န့ၣ်အသိး ပထံၣ်ဘၣ်လၢ လံာ်စီဆှံအလီၢ်လံၤတကတြူၢ်အတၢ်ပာ်ဖျါ, စီၤမိၤၡ့အဝဲယူာ်ထီၣ်ဝဲဒၣ်ဂုာ်လၢပှၤမုၣ်ကနၢ ဒ်န့ၣ်အသိးလီၤ. ပှၤကညီဖိခွါ ကစၢ်ခရံာ်အံၤကဘၣ်တၢ်ယူာ်ထီၣ်အီၤလၢသ့ၣ်ဖျၢၣ်ထူၣ်စုညါအလိၤလီၤ. ဒီးမ့မ့ၢ်လၢအဆၢဖိ 15 န့ၣ် ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် ကန့ၢ်ဘၣ်တၢ်မူအထူအယိာ်လၢအီၤလီၤ. ဒ်သိးစီၤမိၤၡ့ အဝဲအဂုၢ်တဘိန့ၣ် ပှၤထံၣ်ဘၣ်အီၤဒီး ပှၤမၤန့ၢ်တၢ်ပူၤဖျဲး, ပှၤပူၤဖျဲးဒီးတၢ်ဟးဂူာ်ဟးဂီၤအသိးန့ၣ်, ပှၤကညီဖိခွါလၢတၢ်ပျၢ်ထီၣ်အီၤလၢသ့ၣ်ဖျၢၣ်ထူၣ်စုညါအလိၤ, တုၤပှၤမ့ၢ်ကွၢ်ထီၣ်အီၤတဂၤလၢ်လၢ်န့ၣ် ကပူၤဖျဲးစ့ၢ်ကီးဒီးတၢ်သံ, ကပူၤဖျဲးစ့ၢ်ကီးဒီးတၢ်ဟးဂီၤ, ဒီးအဝဲကန့ၢ်ဘၣ်ဝဲတၢ်မူအထူအယိာ်လီၤ. မ့မ့ၢ်လၢအဆၢဖိ 16 ဒုးမ့ၢ်ဝဲဒၣ် key point လီၤ. ပမ့ၢ်ကွၢ်န့ၣ် လံာ်ယိၤဟၣ်အဆၢဒိၣ် 3 အဆၢဖိ 16 မ့ၢ်တၢ်ကလုၢ်ထူ, အဂ့ၢ်ဒ်အံၤ, ယွၤအဲၣ်ပှၤဟီၣ်ခိၣ်ဖိ, တုၤအဟ့ၣ်လီၤကွံာ်အဖိခွါ အိၣ်တဂၤဃီ, ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် အသုတဟးဂီၤတဂ့ၤဒီး ကန့ၢ်ဘၣ်တၢ်မူအထူအယိာ်လီၤ. လံာ်စီဆှံတဆၢအံၤဒုး မ့ၢ်ဝဲဒၣ်လံာ်စီဆှံလၢအကါဒိၣ်ကတၢၢ်လၢလံာ်စီဆှံဒီဘ့ၣ်အပူၤ, လံာ်စီဆှံတဆၢအံၤမ့ၢ်တပာ် မ့ၢ်အိၣ်ကတီၢ် မ့ၢ်အိၣ်ပတၢ်န့ၣ် လံာ်စီဆှံတလၢတပှဲၤဘၣ်. ပှၤတဲဒၣ်လၢ number of hope တဲဒၣ် တၢ်လၢ 316, 316 န့ၣ် number of hope ပမ့ၢ်ဘၣ်တဲန့ၣ် တၢ်မုၢ်လၢ်အနီၣ်ဂံၢ် မ့ၢ်ဝဲဒၣ် 316 န့ၣ်လီၤ. အဆၢဖိ 17, အဂ့ၢ်ဒ်အံၤ, တမ့ၢ်ဘၣ်ယွၤမၢလီၤအဖိခွါဆူဟီၣ်ခိၣ်အံၤ ဒ်သိးအကစံၣ်ညီၣ်ဟီၣ်ခိၣ်ဖိဘၣ်. မ့ၢ်ဒ်သိးဟီၣ်ခိၣ်ဖိကဘၣ်တၢ်အုၣ်က့ၤခီၣ်က့ၤအီၤလီၤ. လံာ်စီဆှံတဆၢအံၤန့ၣ် ပကမၤလိဒၣ်ထဲအဆၢဖိ 16, မ့ၢ်ဝဲဒၣ် key point လၢပဝဲတၢ်အုၣ်က့ၤခီၣ်က့ၤအဂီၢ်န့ၣ်လီၤ. လံာ်စီဆှံတဆၢအံၤ ပမ့ၢ်ကွၢ်ဒီးအိၣ်ဒီးအဝဲအတၢ်ကစီၣ်လွံၢ်ဘီ, တၢ်ကစီၣ်လွံၢ်ဘီလီၤ. အခီၣ်ထံးတဘီန့ၣ် တဲဝဲဒၣ် ယွၤအဲၣ်ပှၤဟီၣ်ခိၣ်ဖိ, ယွၤအဲၣ်ပှၤဟီၣ်ခိၣ်ဖိ, God's love ဖြစ်, မ့မ့ၢ်ခံဘီတဘီန့ၣ် ယွၤဟ့ၣ်ပှၤအဖိခွါ, တုၤအဟ့ၣ်လီၤကွံာ်အဖိခွါအိၣ်ထဲတဂၤ, ယွၤဟ့ၣ်ပှၤ God gives တဲဒၣ်. မ့မ့ၢ်သၢဘီတဘီန့ၣ် ပကဘၣ်နာ်ပဝဲဒၣ် ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် အခီပညီန့ၣ် we must believe ပကဘၣ်နာ်လီၤ. ပှၤလၢအနာ်တၢ်တဂၤလၢ်လၢ် မ့ၢ်ဝဲဒၣ်တၢ်အကါဒိၣ် ဒီးအကတၢၢ်တခီန့ၣ် ပှၤဒ်န့ၣ်ကန့ၢ်ဘၣ်ဝဲတၢ်မူအထူအယိာ်, ပကန့ၢ်ဘၣ်ဝဲတၢ်မူအထူအယိာ်, အသုတတုၤဆူတၢ်ဟးဂီၤဘၣ်. လၢတၢ်န့ၣ်အဃိသတး ပကမၤလိဝဲဒၣ်တၢ်နီၤဖးဖိလွံၢ်ဘီ, အခီၣ်ထံးတဘီန့ၣ် ယွၤအဲၣ်ပှၤဟီၣ်ခိၣ်ဖိ, ခံမံၤတမံၤန့ၣ် ယွၤဟ့ၣ်ပှၤအဖိခွါ, ဒီးသၢမံၤတမံၤန့ၣ် ပကဘၣ်နာ်ပဝဲဒၣ်, ဒီးလွံၢ်မံၤတမံၤန့ၣ် ပကန့ၢ်ဘၣ်တၢ်မူအထူအယိာ်န့ၣ်လီၤ. တၢ်နီၤဖးတၢတဲဝဲဒၣ်လၢ ယွၤအဲၣ်ပှၤဟီၣ်ခိၣ်ဖိ, ယွၤအဲၣ်ပှၤဟီၣ်ခိၣ်ဖိ, ယွၤတ့လီၤပှၤကညီလၢအစုဒၣ်ဝဲလီၤ. ဒီးတုၤပှၤကညီန့ၣ် မ့ၢ်ဒၣ်ယွၤအတၢ်တ့ဘၣ်ဆၣ် ယွၤအဲၣ်အီၤ, ယွၤတအဲၣ်ဒိးလၢအတုၤဆူတၢ်ဟးဂီၤဘၣ်. ယွၤအဲၣ်အီၤအဃိသတးဒီး အဲၣ်ဒိးဝဲလၢအတၢ်အိၣ်မူလီၤထူလီၤယိာ်ကစီဒီလီၤ. ဘၣ်ဆၣ်မ့ၢ်လၢ ပှၤကညီသ့ၣ်တဖၣ်မၤတၢ်ဒဲးဘး, ပှၤကညီသ့ၣ်တဖၣ် ထီဒါဝဲဒၣ်ကစၢ်ယွၤအဃိသတးဒီး ကဲထီၣ်ဝဲဒၣ်တၢ်ဟးဂီၤ ဘၣ်လဲၤတုၤဆူတၢ်ဟးဂီၤလီၤ. ဘၣ်ဆၣ်ကစၢ်ယွၤအတၢ်အဲၣ်ဒုးလၢပှဲၤဒံးလၢပှၤကိးကလုာ်ဒဲးအဖီခိၣ်န့ၣ်လီၤ. ဖိသၣ်တဖၣ်အဝဲသ့ၣ်ဘှီဝဲဒၣ်, လိာ်ကွဲဝဲဒၣ် ဘှီဝဲဒၣ် castor တၢၣ်သ့ၣ်တဖၣ်လၢမဲာ်, လၢမဲာ်, ဒီးကွၢ်ဝဲဒၣ်ဃံဃံလၤလၤအဲၣ်ဘၣ်ဝဲလီၤ. ပှၤတဂၤဂၤမ့ၢ်ဟဲမၤဟးဂီၤအတၢ်န့ၣ် အဝဲသ့ၣ်သးဒိၣ်, အဝဲသ့ၣ်ဟီၣ်လီၤ. အဝဲသ့ၣ်လီၤကီက့ၤဝဲလီၤ. အိၣ်ဒီးတၢ်သးအုးပထံၣ်ဘူးကစီဒီလီၤ. ပှၤတနီၤနီၤအဲၣ်ဝဲဒၣ်ထွံၣ်, ပှၤတနီၤနီၤန့ၣ်အဲၣ်ဝဲဒၣ်သးမံညီ, မံသကိးဒီးအထွံၣ်, မံသကိးဒီးအသးမံညီ, လီၤလီၤဆီဆီ မ့တမံတဂၤ အဝဲအဲၣ်ဝဲဒၣ်ဂုၢ်သ့ၣ်ဒၣ်, ဒီးမံဒီးဂုၢ်လီၤ. ပတုၤလၢဂုၢ်မံဘံအီၤဘၣ်ဆၣ် အဝဲအတွၢ်တိာ် ဘၣ်မနုၤလဲၣ် အဲၣ်ဝဲအဃိသတး အဲၣ်ဒိးအိၣ်ဝဲဒ်သိးသိး, မ့ၢ်တၢ်အဲၣ်ဝဲလီၤ. ယတံၤသကိးအိၣ်ဝဲတဂၤ, ပှၤတဂၤအံၤန့ၣ် အဝၤန့ၣ် လဲၤမၤတၢ်လၢထံဂၤကီၢ်ဂၤ, အဃိသတးအဝဲဘၣ်အိၣ်တ့ၢ်တၢ်တဂၤလၢဟံၣ်, လၢတၢ်န့ၣ်ဒီးအတံၤသကိးတအိၣ်ဘၣ်ဒီး အဝဲလၢလီၢ်ခံန့ၣ် လဲၤပှ့ၤဂၤဒီးထွံၣ်ဖိတဒု, ဒီးထွံၣ်ဖိတဒုလီၤအဲၣ်လီၤကွံဝဲလီၤ, ဃံဃံလၤလၤဖိလီၤ, ထွံၣ်ဆံးဆံးဖိ, ဒီးအဝဲအိၣ်ဒၣ်ဒီးအထွံၣ်ဒီး အဝဲယံာ်လီၤယံာ်လီၤအဲၣ်ဘၣ်ဝဲအထွံၣ်, အဲၣ်ဝဲအထွံၣ်ဒီး တအဲၣ်ဒိးလၢအထွံၣ်န့ၣ် ဟးဆူအဂၤဘၣ်, အဝဲအိၣ်ဒီးအထွံၣ်ဒီး ဒုးအီၣ်ဒုးအီဝဲ, ကတဲာ်ကတီၤန့ၢ်ဝဲ, မၤကဆှဲကဆှီဝဲ, ဒီးနကွၢ်ဒီးအတၢ်ဃံဃံလၤလၤ, အထွံၣ်တဂၤဒုးနာ်က့အနၢ်လိၤမးလီၤ. မ့ၢ်ထံၣ်အကစၢ်တဘျီ အဝဲအိၣ်ဒီးတၢ်သူၣ်ဖှံသးညီဃ့ၢ်ကဒံဃ့ၢ်ကဒါ, ပှၤတမုာ်မံဟဲဒီး အကစၢ်အတၢ်တဲ ကဲနသးဝံၢ်ထီၣ်နစု အဝဲဝံၢ်ထီၣ်စု, မ့ၢ်ဘၣ်တဲဒုး အဝဲသ့ၣ်အဲၣ်ဝဲအထွံၣ်လၢာ်သးလီၤ. ဒီး လၢတၢ်တဆိကမိၣ်အပူၤန့ၣ် တနံၤန့ၣ် အထွံၣ်န့ၣ်ဆိးက့, အဝဲကူစါဝဲလီၤ, ကူစါဝဲ, ဘၣ်ဆၣ်အတၢ်န့ၣ်သံဘၣ်အသး, တုၤလၢအသံဘၣ်အသး အဝဲဟီၣ်နၤ, ဟီၣ်, ဝံၤဒီး မ့ၢ်ယတံၤသကိးအသး အဝဲသ့ၣ်နီၣ်ယၤ, ဆဲးကျိးယၤ, ကလံၤဒၢတဲဒၣ် ဟဲဆူယအိၣ်တဘျီ တၢ်အရေးကြီးနၤဧိၤ, တဲတၢ်မနုၤအရေးကြီးလဲၣ်, ဟဲလီၤ နမ့ၢ်ဟဲနကသ့ၣ်ညါလီၤ. ဒီးတုၤလၢယလဲၤတုၤအီၤ ယထံၣ်ဘၣ်လၢအဝဲအထွံၣ်သံ, အဝဲဟီၣ်, ဒီးအဝဲလဲၤမၤန့ၢ်ဝဲအကျီၢ်ဖိ ခေါင်းဖိတခါ, ဒီးတဲနုာ်ဝဲအထွံၣ်, ဒီးမၤဝဲဖီကီတၢ်, ဒီးတၢ်တခါတၢ်လီၤလီၤဆီဆီဒီးပကွၢ်ဒီး ပဖံးကစၢ်ကစီဒီလီၤ. ဒီးယသံကွၢ်အီၤ, ကဲ နကမၤဒ်လဲၣ်တၢ်တခါအံၤ, နထွံၣ်တခါနပာ်ယံာ်ယံာ်ဒီးကအုၣ်ကကျၣ် နဘၣ်လဲၤခူၣ်လီၤသု. အဝဲတဲဒၣ်အဝဲန့ၣ်လီၤ ယကိးနၤန့ၣ်, ယအဲၣ်ဒိးလၢယထွံၣ်တဒုအံၤန့ၣ်, ယမ့ၢ်က့ၤတုၤလၢမူခိၣ်ဘီမုၢ်ဘၣ်ဆၣ် ယအဲၣ်ဒိးက့ၤထံၣ်အီၤ, လၢတၢ်န့ၣ်အဃိသတးဝံသးစူၤ, ဘါန့ၢ်ယၤယွၤလၢယထွံၣ်အဂီၢ်, ဟါ, တၢ်တခါပတနၢ်ဟူဘူးနီၤ, ဒီးနဘါယွၤတကးဒံးဘၣ် အဲၣ်ဒိးဝဲဒၣ်လၢအထွံၣ်န့ၣ် ပကဘၣ်ဟီသရၣ်စ့ၢ်ကီးလီၤ. ပကဘၣ်ဘါထုကဖၣ်စ့ၢ်ကီးလီၤ. ပကဘၣ်ဆိၣ်ဂ့ၤပျၢ်တၢ်စ့ၢ်ကီးလီၤ. ဝံၤတဲမး ပကဘၣ်လဲၤပာ်လီၤ, ပကဘၣ်လဲၤပာ်လီၤလၢအလီၢ်အကျဲ, မုၢ်ဒၣ်နကဘၣ်ဆိၣ်ဂ့ၤယၤဒီးတဘျီဘၣ်ဒီး, ဟ့ တၢ်တခါ တဲတၢ်တခါမ့ၢ်ဘၣ်တဘၣ်ပတဲတဘၣ်လဲၣ်. ပမ့ၢ်တဲတၢ်ပတနၢ်ဟူဘူးဒီး ပမ့ၢ်မၤဒီးကကမၣ်ပတဲတဘၣ်. ဒီးတမ့ၢ်ပှၤကညီဒီး မ့ၢ်ဒၣ်ထွံၣ်လီၤမး. လၢတၢ်န့ၣ်အဃိသတးဒီး အဝဲပတဲလၢထွံၣ်ဘၣ်ဆၣ် အဝဲအဲၣ်ဘၣ်ဝဲဒ်သိးအဖိအလံၤ အဲၣ်ဒိးက့ၤထံၣ်ဝဲ, အဝဲအိၣ်ဒီးတၢ်သူၣ်အုးသးအုး အဲၣ်ဒိးကူၣ်ဃိစီမဲာ်ဝဲဒ်သိးလၢ ပှၤကညီတဂၤ, အဲၣ်ဒိးမၤဝဲဒ်သိးပှၤကညီ ပှၤမၤပှၤခူၣ်လီၤပှၤကညီ, တဘျီန့ၣ်တၢ်တခါပမၤတဘူၣ်လီၤ. ဒီးယတဲအီၤ တၢ်တခါအံၤပမၤကဘၣ်ဟုတ်ဧါ. တၢ်တခါနတၢ်တမ့ၢ်ပှၤကညီဧၢ, နတၢ်န့ၣ်မ့ၢ်ဒၣ်ထွံၣ်လီၤ. လၢတၢ်န့ၣ်အဃိသတးဒီး ယဲဒ်ယမၤတသ့ဘၣ်, အဝဲဟီၣ်လီၤ, မၤစၢ်ဃီ, ဝံသးစူၤမၤစၢ်ဃီ. ယတဲတခဲပမၤဒီးလီၤမံဖျးဝဲ ပသးမၤဒ်လဲၣ်, လီၤကဖျးဝဲဟီတၢ်တခါ, အဝဲတဲလီၤမံဖျးဖျးဒၣ်ဝဲ, ယထွံၣ်ဒီးယၤအံၤ ပကသံယၤဒ်သိးသိးလီၤ. အဝဲဒ်သံဘူၣ်ဝဲ ပသံကဘူၣ်ဧါ, တမ့ၢ်ပထွံၣ်ဘၣ်, ဒီးပတအဲၣ်အီၤဒီး အဝဲဒ်အဲၣ်ဒိးသံစ့ၢ်ကီးဒီး အထွံၣ်ဒ်သိးသိးလီၤ. ဘၣ်မနုၤလဲၣ် အဲၣ်ဘၣ်ဝဲနၤ, ပမ့ၢ်ဘၣ်တဲလၢအဖုၣ်ဒီး ပမၤတဘူၣ်အဃိသတးဒီး ပပာ်တ့ၢ်အတၢ်ဘီ အဝဲသးဒိၣ်ယၤ ပတုၤလၢခဲအံၤ အဝဲတအဲၣ်ဒိးကိးယၤ မ့ၢ်ထံၣ်ယၤမး အဝဲနံၤတကဲ ဘၣ်မနုၤလဲၣ် ဘၣ်တဘျီန့ၣ် ယဲယဃ့ၢ်ပူၤဖျဲးအဝဲအတၢ်ဖံးတၢ်မၤ အဲၣ်ဒိး ကူၣ်ဃိစီမဲာ်ဝဲဒ်သိးဒီး ပှၤကညီတဂၤ မ့ၢ်လၢအဝဲအဲၣ်ဘၣ်ဝဲလၢာ်သးအဃိသတးန့ၣ်လီၤ. ယွၤအဲၣ်ပှၤဟီၣ်ခိၣ်ဖိနီၤ, ဒ်သိး မုၢ်ကဲ ပတကိးတဂၤ အဝဲလဲၤအဲၣ်ဝဲအထွံၣ်ဖိတဒုအသိး, ကစၢ်ယွၤဘၣ်ဆၣ်အဲၣ်ပှၤ, ကစၢ်ယွၤအဲၣ်ပှၤ, အဲၣ်ဝဲဒၣ်မတၤလဲၣ်, ပှၤဟီၣ်ခိၣ်ဖိနီၤ, တၢ်လၢပှၤဟီၣ်ခိၣ်ဖိ တုၤလၢလံာ်တဖျၢၣ်အံၤ အခီပညီန့ၣ် တဲဝဲဒၣ် ပှၤကိးဂၤဒဲးလၢဟီၣ်ခိၣ်အမဲာ်ဖံးခိၣ်နီၤ, ပှၤကိးဂၤဒဲးလၢဟီၣ်ခိၣ်အမဲာ်ဖံးခိၣ်, အဝဲ no gender တအိၣ်ပိာ်မုၣ်ဘၣ်, ပှၤတမၤဘၣ်, ပိာ်ခွါတမ့ၢ်ဘၣ်, တနီၤနီၤတမ့ၢ်ပိာ်မုၣ်တမ့ၢ်ပိာ်ခွါ, မ့ၢ်ဒၣ်ပှၤကညီခဲလၢာ် ပိာ်မုၣ်ဂ့ၤပိာ်ခွါဂ့ၤကိးဂၤဒဲးလီၤ. No geography တဲဒၣ်, တမ့ၢ်လၢပှၤအိၣ်လၢတီအူဘၣ်, တမ့ၢ်ပှၤအိၣ်လၢဝ့ၢ်လိဒိၣ်ဘၣ်, တမ့ၢ်ပှၤအိၣ်လၢ New York ဘၣ်, တၢ်လီၢ်တၢ်ကျဲခဲလၢာ်လၢပှၤကိးဂၤဒဲးအိၣ်အလီၢ်, ပှၤကိးဂၤဒဲး နမ့ၢ်အိၣ်လၢပှၢ်ခိၣ်, ပှၢ်ပူၤ, နမ့ၢ်အိၣ်လၢကစၢၢ်ခိၣ်, နမ့ၢ်အိၣ်လၢပီၣ်လဲၣ်ပူၤ အဒွးတအိၣ်ဘၣ်. ကစၢ်ယွၤအဲၣ်ဝဲဒၣ်ပှၤဟီၣ်ခိၣ်ဖိကိးဒံကိးဂၤဒဲးနီၤ, ဒီးတကးဒံးဘၣ် no color တဲဝဲဒၣ်, နဖံးဘီဧါ, နဖံးသူဧါ, မ့တမ့ၢ်နဖံးန့ၣ်ဝါ, ဒီးအဒွးတအိၣ်ဘၣ်. ကစၢ်ယွၤအဲၣ်ဒၣ်ခဲလၢာ်လီၤ. လၢကိၣ်လါကျိာ်တဲဒၣ် God so loved the world တဲဒၣ်, ကစၢ်ယွၤအဲၣ်ဝဲဒၣ်ပှၤဟီၣ်ခိၣ်ဖိကိးဒံကိးဂၤဒဲး, တၢ်ဝဲမ့ၢ်တၢ်သးခုကစီၣ်လီၤ. တၢ်သးခုကစီၣ်ဖးဒိၣ် မ့ၢ်ဝဲဒၣ် ယွၤအဲၣ်နၤစ့ၢ်ကီးဒီး ယွၤအဲၣ်စ့ၢ်ကီးယၤန့ၣ်လီၤ. တၢ်အဲၣ်လၢအလီၤဆီန့ၣ် ပထံၣ်ဘၣ်လၢကစၢ်ယွၤအအိၣ်လီၤ. ပသ့ၣ်ညါလီၤ တၢ်တနီၤနီၤဒ်တမ့ၢ် ပှၤစူၢ်က့ၤနာ်က့ၤတၢ်ဖိဘၣ်. တနီၤနီၤမ့ၢ်ပှၤလၢအမူၤသံဘီၤသံဟးမံတၢ်လၢကျဲခိၣ်လီၤ. တၢ်ဝဲန့ၣ်လၢကစၢ်ယွၤအဲၣ်ကစီဒီဧါ, အဲၣ်နီၤ. ဝဲပသဝီန့ၣ် လၢညါန့ၣ် ကိၣ်လၤသူအိၣ်တဂၤကွၢ်, ကိၣ်လၤသူတဂၤအံၤန့ၣ် ပှၤကိးအမံၤလၢ အောင်စိန်, တၢ်လၢ အောင်စိန် တဂၤအံၤန့ၣ် မ့ၢ်ဒၣ် ပှၤပတီၢ်မုၢ်တဂၤလၢအသးဟ့စ့ၢ်ကီးပှၤခရံာ်ဖိ, အဝဲတအဲၣ်ပှၤခရံာ်ဖိဘၣ်. ဒီးပမ့ၢ်ဘၣ်ကွၢ်န့ၣ် အဝဲဟံၣ်ဖိဃီဖိတအိၣ်ဘၣ်. အသးပှၢ်လံ အိၣ်ဒီးအနီၢ်ဆူၣ်ခါဆူၣ်အညၣ်သူ ဘီၣ်ဒီးအဖၢဖးဒိၣ်, ဝဲနကွၢ်တဃံတလၤနီတစဲး, ဝဲမ့ၢ်ထံၣ်ဝဲဒၣ် ပှၤခရံာ်ဖိသ့ၣ်တဖၣ်လၢအဝဲအမဲာ်သးဟ့ယုၢ်အဃိသတး ပှၤတအဲၣ်အီၤ, အဝဲန့ၣ်တလိၣ်ပှၤအဲၣ်, အဝဲတကယူးစဲးမံတၢ်မး အိၣ်ဒၣ်တၢ်, ဘၣ်တဘျီန့ၣ်ဒီး ပဝဲပတၢ်အိၣ်ဖှိၣ်န့ၣ် ပှၤ မ့ၢ်တုၤလၢ Christmas န့ၣ် ပှၤမၤဝဲဒၣ် Christmas အတၢ်ရဲၣ်တၢ်ကျဲၤအခါန့ၣ် ပှၤလၢအကဲဝဲဒၣ် Santa Claus တဂၤန့ၣ် ဘိးဘိး အဝဲသံဘၣ်အသး, တုၤလၢအဝဲသံဘၣ်အသးတဘျီဒီး ပှၤကမၤန့ၢ်ပှၤ Santa Claus တအိၣ်, ဘၣ်မနုၤလဲၣ် ဝဲပသဝီပှၤလၢအဘီၣ်တအိၣ်အါအါဘၣ်, ပှၤဟးချုးလီၤ, တၢ်အိၣ်ဖှိၣ်သရၣ်ချုးလီၤ, ချုးချုးလၢခံန့ၣ် လဲၤထံၣ်လၢကိးအီစ့ၣ်, ကိးအီစ့ၣ်န့ၣ် အဝဲကိးလၢသူဘိးဘိးဖးသူ, အတၢ်တဲအီၤ ခဲအံၤနီၤ ပလိၣ်ဘၣ်နၤလီၤ, ဝံသးစူၤဟဲသရုပ်ဆောင်န့ၢ်ပှၤ ဒ်သိး Christmas ဘိဘိကံ, Santa Claus တဘျီ, အဝဲတဲတမၤဧိၤ, မၤဧိၤ, မၤတဘၣ်ဧိၤ, နမၤဒၣ်ညီညီဖိလီၤ, ပှၤကဝံထီၣ်, ပှၤကမၢနဝံထီၣ်ဝဲဒၣ် တၢ် present သ့ၣ်တဖၣ်, တၢ်ဟ့ၣ်သ့ၣ်တဖၣ်, ဒီးနမ့ၢ်ထံၣ်ဖိဒံဖိသၣ်ဒီးနဟ့ၣ်အီၤ sweet ဖိသၣ်, နဟ့ၣ်အီၤ ကိၣ်ဖိ biscuit ဖိ, ဒီးကကဲထီၣ်တၢ်သူၣ်ခုသးခု, နကဘၣ်ဟဲဝံဒၣ် တၢ် present သ့ၣ်တဖၣ်လီၤ. အဝဲတဲဒၣ်, ကဲမ့ၢ်တန့ၢ်နကဟ့ၣ်ယၤစ့ယၤ, ကဟ့ၣ်, နသးလီၤဆံးယၤ ပကဟ့ၣ်နၤ, ပကငါနၤတနၤလီၤ, ဘၣ်မနုၤလဲၣ်, ဝဲပအိၣ်န့ၣ် တၢ်လၢ Christmas Santa Claus မ့ၢ်တအိၣ်န့ၣ် အဆင်တပြေဘၣ်. အဝဲန့ၣ်က့ၤတူၢ်လိာ်ဝဲ, မ့ၢ်လၢကမၤန့ၢ်ဘၣ်ဝဲစ့အဃိသတးဒီး အဝဲကဲထီၣ်ဝဲဒၣ် တၢ်တနၤန့ၣ်ကဲထီၣ်ဝဲ Christmas ဘိဘိကံ, ပကဘၣ်တဲလၢ Santa Claus တဘျီအဝဲဝံထီၣ် တၢ်ဟ့ၣ်သ့ၣ်တဖၣ်, မဲာ်ညါဒုးဖိသၣ်သ့ၣ်တဖၣ်ပျံၤအီၤ, ဘၣ်ဆၣ်တုၤလၢအဝဲ ဟဲထီၣ်တဘျီ ဖိသၣ်သ့ၣ်တဖၣ်အတၢ်သူၣ်ခုသးခု အတၢ်ဃ့ၢ်ဖီအီၤ, တနီၤနီၤဒီးမၤန့ၢ်တၢ်ဟ့ၣ် အသူၣ်ခုသးခု အဝဲမၤဒီးအနီၢ်ဆူၣ်, ပှၤမၤန့ၢ်အီၤလၢဘဲအူတၢ်ဘီ ပှၤကွၢ်လီၤဒီးပှၤနံၤ, ပှၤသူၣ်ခုသးခု, အဝဲဒီးနၤန့ၣ် အဝဲကဲဝဲဒၣ် Christmas ဘိဘိကံဖဲန့ၣ် တဘျီဒီး ကဲထီၣ်သးလၢတၢ်ဆီတလဲအသး, လၢညါန့ၣ် အဝဲတအိၣ်ဒီးပှၤအဂၤဘၣ်, တမၤဘူၣ်ပှၤဘၣ်, အိၣ်ဒၣ်တၢ်သံနးလီၤ, သးဟ့ပှၤခရံာ်ဖိ, ဘၣ်ဆၣ်ခဲထံၣ်ဘၣ်လၢဖိသၣ်သ့ၣ်တဖၣ် အတၢ်ဟဲဖီဃုအီၤ, အတၢ်ကိးအီၤ, အတၢ်ဆွဲန့ၢ်လွဲန့ၢ်တဘျီ အဝဲအသးမုာ်နီၤ, တဘျီဒီးပမ့ၢ်ဘၣ်တဲန့ၣ် လၢခံတနံၤ အဝဲတဲဒၣ်ဒ်အံၤ, သရၣ်ဧၢ တနံၤညါအံၤ ယကဘၣ်ကဲ Christmas ဘိဘိဒံးဧါ, သရၣ်တဲအီၤ ပဟ့ၣ်နၤစ့တန့ၢ်ဘၣ် တနံၤညါအံၤန့ၣ်, အဝဲတဲ တလိၣ်တလိၣ် တလိၣ်နဟ့ၣ်ယၤစ့ ယကမၤ free လီၤ. တဘျီဒီးအဝဲဟဲ ခံနံၤတနံၤဘၣ်ဆၣ် အဝဲဟဲကဲ Christmas ဘိဘိကံ, ဒီးပှၤသူၣ်ခုသးခုလီၤ. လၢခံပှၤထံၣ်အီၤလၢတၢ်ပျီ ဖိသၣ်ထံၣ်အီၤတပျံၤလၢၤ, အတၢ်ကိးလၢ Santa Claus, Santa Claus, အဝဲအသးမုာ်လီၤ. သၢနံၤတနံၤ အဝဲတဲဒၣ်ဒ်အံၤ, သရၣ်ဧၢ တနံၤညါအံၤ ယကကဲဘၣ်ဒံး Santa Claus ဧါ, အပှၤတဲအီၤလၢ တနံၤညါအံၤဒ် နမ့ၢ်ကဲဒီးကဲသ့ ဘၣ်ဆၣ် တၢ်အိၣ်သးအိၣ်ဒ်န့ၣ်ဒ်န့ၣ်လီၤန့ၣ်, ထံကီၢ်တသ့မုာ်ဘၣ်, ပကမၤ ပတမၤ ပဆိကမိၣ်ဒ်လီၤ. အဝဲဒၣ်မၤစ့ၢ်ကီး, တလိၣ်သုဟ့ၣ်ယၤစ့နီတဘျီဘၣ်, ဒီးတၢ်လၢ biscuit သ့ၣ်တဖၣ်, သကြားလုံးသ့ၣ်တဖၣ် တၢ်ရၢန့ၣ် ယကဟဲစိာ်, ဘၣ်မနုၤအဃိသတးလဲၣ်, အဝဲအဲၣ်ဒိးကဲထီၣ်ဝဲဒၣ် Santa Claus လီၤ. ဒီးသၢနံၤတနံၤဒီး အဝဲ excite လီၤ, ဟဲစိာ်ဒၣ်အတၢ်ဒီးလၢအကုပှၤပှဲၤ ဟ့ၣ်ဝဲဒၣ်ဖိဒံဖိသၣ် ပှၤသူၣ်ခုသးခုလီၤ. လၢသၢနံၤအတီၢ်ပူၤန့ၣ် ကစၢ်ယွၤကွဲက့ၤအီၤ တမ့ၢ်လၢကျဲအဂၤဘၣ်, ကဲဘၣ်ဝဲဒၣ်လီၤ Santa Claus လီၤ. ကဲဘၣ်ဝဲ Christmas ဘိဘိကံ လီၢ်ခံန့ၣ်ဒီး အတၢ်အိၣ်မူဆီတလဲက့ၤအသး ကဲထီၣ်ဝဲဒၣ်ပှၤစူၢ်က့ၤနာ်က့ၤတၢ်. လၢတၢ်န့ၣ်အဃိသတး ကစၢ်ယွၤအဲၣ်ပှၤ တကးဒံးဘၣ် အဝဲကွဲန့ၢ်လွဲန့ၢ်ပှၤ, အဝဲန့ၣ် ဆှၢပှၤလၢကျဲအတီအလိၤ, ကစၢ်ခရံာ် ဟဲလီၤတူၢ်သံအသးလၢပဂီၢ် လၢနဂီၢ်ဒီးလၢယဂီၢ်, ဘၣ်မနုၤအဃိသတးလဲၣ်, မ့ၢ်လၢကစၢ်ယွၤအတၢ်အဲၣ်အဃိ, ယွၤအတၢ်အဲၣ်လီၤ. ပၢ်ကစၢ်ယွၤအတၢ်အဲၣ်ဒိၣ် အခီၣ်ထံးတမံၤလီၤ. မ့မ့ၢ်ခံမံၤတမံၤန့ၣ် ပကထံၣ်ဘၣ်ပဝဲဒၣ်လၢ ယွၤဟ့ၣ်အဖိခွါအိၣ်ထဲတဂၤလီၤ. ယွၤဟ့ၣ် ခဲခါဆၢကတီၢ်ဒ် အိၣ်ဒီးတၢ်ဒုးနဲၣ်, ပမ့ၢ်ဘၣ်တဲန့ၣ် တၢ်လီတၢ်ဝ့ၤအါမးအဃိသတးဒီး တၢ်ဒုးနဲၣ်မ့ၢ်တအိၣ်န့ၣ် ပှၤတနာ်, ပမ့ၢ်တဲလၢပယီၤပှၤတဲဒၣ်လၢသက်သေ, တၢ်လၢသက်သေမ့ၢ်တအိၣ်န့ၣ် မ့ၢ်တၢ်မၤတနာ်နၤ တၢ်လိၣ်ဝဲဒၣ်သက်သေ, ပှၤတဂၤအဲၣ်နၤ နကမၤန့ၢ်အသက်သေဒ်လဲၣ်, နကမၤန့ၢ်တၢ်ဒုးနဲၣ်ဒ်လဲၣ် အိၣ်ဧါ. နီၢ်နီၢ်တခီ တၢ်အဲၣ်အသက်သေဒ်မ့ၢ်ဒၣ်တၢ်ဟ့ၣ်လီၤ. ပသ့ၣ်ညါလီၤ ပမ့ၢ်အဲၣ်ဒိးအဲၣ်ပှၤတဂၤန့ၣ် ပအဲၣ်ဒိးဟ့ၣ်တၢ်, တမ့ၢ်ပအဲၣ်ဒိးဒိးန့ၢ်ဘၣ်, ပအဲၣ်ဒိးဟ့ၣ်ဝဲ, ပအိၣ်ဒီးတၢ်သးအိၣ်ဖးဒိၣ်လီၤ. မ့ၢ်ဝဲတၢ်အဲၣ်အတၢ်ဒုးနဲၣ်အသက်သေစ့ၢ်ကီးလီၤ. တုၤပှၤမ့ၢ်ဖျိးပှၤသးပကနၢ်ဟူဘၣ်လီၤ. တုၤပှၤဟ့ၣ်လီၤဝဲဒၣ်တၢ်ဖျိးလီၤပသံၣ်ထူအခါန့ၣ် ပှၤတဲဒၣ် ခဲကနံၣ်အံၤ ယဟ့ၣ်လီၤနၤ တၢ်လၢအအိၣ်ဒီးယၤခဲလၢာ်ဃုာ်ဒီး ယတၢ်အဲၣ်တၢ်ကွံခဲလၢာ်လၢနဂီၢ်လီၤ. ပဘၣ်တဲဒ်န့ၣ် ဘၣ်မနုၤလဲၣ်, တုၤလၢပဟ့ၣ်လီၤဝဲဒၣ်တၢ်ဖျိးလီၤန့ၣ် တဂၤဒီးတဂၤပဘၣ်အိၣ်ဒီးတၢ်အၢၣ်လီၤ. ပှၤတဂၤဘၣ်ဆၣ်တူၢ်လိာ်ပတၢ်အဲၣ်, တူၢ်လိာ်ဝဲဒၣ်တၢ်ခဲလၢာ်, ပှၤတဂၤဟ့ၣ်ဝဲတမ့ၢ်ထဲတၢ်အဲၣ်ဘၣ်, တၢ်လၢအအိၣ်ဒီးအီၤခဲလၢာ်, အခီပညီတၢ်ဟ့ၣ်န့ၣ်မ့ၢ်ဝဲဒၣ် တၢ်ဒုးနဲၣ်တခါ, သက်သေတခါလၢတၢ်အဲၣ်အဂီၢ်န့ၣ်လီၤ. ယွၤအဲၣ်ပှၤကညီ အတၢ်ဒုးနဲၣ် သက်သေန့ၣ်မနုၤလဲၣ်, မ့ၢ်ဝဲဒၣ်တၢ်ဟ့ၣ်ဝဲဒၣ်အဖိခွါအိၣ်ထဲတဂၤန့ၣ်လီၤ. ပထံၣ်ဘၣ်လၢ ယွၤမၢအဖိခွါဟဲလီၤဆူဟီၣ်ခိၣ်, ဒီးမၢအတၢ်တူၢ်တၢ်နးတၢ်ဖှီၣ် တကးဒံးဘၣ်, ဘၣ်တူၢ်သံအသးလၢသ့ၣ်ဖျၢၣ်ထူၣ်စုညါအလိၤ, ဟ့ၣ်လီၤကွံာ်အသးသမူန့ၣ် ဘၣ်မနုၤအဃိသတးလဲၣ်. မ့ၢ်ဝဲဒၣ် အဲၣ်ဒိးဒုးနဲၣ်ဝဲကစၢ်ယွၤအတၢ်အဲၣ်, ပှၤအံၣ်စရ့လးဖိသ့ၣ်တဖၣ်မၤတၢ်ဒဲးဘး, ထီဒါဝဲဒၣ် ယွၤအတၢ်သိၣ်တၢ်သီသ့ၣ်တဖၣ်, ယွၤအကလုၢ်, ထီဒါဝဲဒၣ်စီၤမိၤၡ့, ယွၤအတၢ်မၢဖိ, ဘၣ်ဆၣ် ကစၢ်ယွၤအတၢ်အဲၣ် တလီၤတူာ်ဒံးဘၣ်. ပဝဲဒၣ်ဘၣ်ဆၣ်ပထီဒါယွၤ, တလဲၤတက့ၤတဖံးတမၤဒ်သိးယွၤတၢ်ဘၣ်အသးဘၣ်. သရၣ်သမါသ့ၣ်တဖၣ်မ့ၢ်သိၣ်လိသီလိပှၤဘၣ်ဆၣ် ပသးတမုာ်, ပမ့ၢ်ဘၣ်တဲန့ၣ်ဒီးပတတိၢ်နီၣ်, ပယီၤတဲဒၣ် ဒီဘက်နားဝင် ဟိုဘက်နားထွက်, ပှၤတဲဒၣ်လၢ ထောင်ထွက် နားထောင်န့ၣ်တဖဲ နားထွက်တဖဲ, တၢ်လဲၤနုာ်အီၤတကျိၤ တၢ်ထွးထီၣ်ဝံၤတကျိၤ, တအိၣ်လၢပသးကံၢ်ပူၤ, ပဟဲဘါယွၤလီၤ, ပကနၣ်ဘၣ်တၢ်ကစီၣ်သ့ၣ်တဖၣ် ပတအိၣ်မူထွဲ, တဘျီဘျီန့ၣ် ပအိၣ်မူထီဒါစ့ၢ်ကီး တၢ်သိၣ်တၢ်သီသ့ၣ်တဖၣ်, ပမၤတၢ်ဒဲးဘးအိၣ်ဒီးအကလုာ်ကလုာ်တဖၣ်လီၤ. ဘၣ်ဆၣ်ကစၢ်ယွၤ အတၢ်အဲၣ်န့ၣ်အိၣ်ဒံး, အတၢ်အဲၣ်တလီၤတူာ်ဒီးအိၣ်စ့ၢ်ကီးဒီး အဝဲဒၣ်အတၢ်ဒုးနဲၣ် သက်သေတခါလၢအဝဲတုၤလၢ Christmas ပသ့ၣ်နီၣ်က့ၤလၢအဝဲဟ့ၣ်လီၤပှၤအဖိခွါအိၣ်ထဲတဂၤန့ၣ်လီၤ. တဘျီန့ၣ် သရၣ်အိၣ်ဝဲတဂၤ, သရၣ်တဂၤအံၤန့ၣ် အဝဲသံကွၢ်ဝဲဒၣ်, တၢ်လၢလံာ်စီဆှံပူၤန့ၣ် ပှၤပိာ်မုၣ်အိၣ်ဝဲအဂၤ 10 လီၤ. အဂၤ 10 အကျါန့ၣ် အဝဲယဲၢ်ဂၤန့ၣ် မ့ၢ်ပှၤလၢအကူၣ်ဘၣ်ကူၣ်သ့, ဒီးအိၣ်ဒီးအသိ, မ့မ့ၢ်ပှၤလၢအယဲၢ်ဂၤန့ၣ် မ့ၢ်ပှၤလၢအဟးဂီၤ, ဒီးအသိတအိၣ်ဘၣ်. ပှၤသံကွၢ်ဝဲဒၣ်, ကဲ, သုဝဲဒၣ်သုမ့ၢ်ပိာ်မုၣ်ဒ်လဲၣ်တကလုာ်လဲၣ်. ပှၤတစံးဆၢနီတဂၤ, ကဲ, သုသးယူၢ်ထီၣ်သုစုဧါ. သုသိမ့ၢ်အိၣ်, သုမ့မ့ၢ်ပှၤပိာ်မုၣ်လၢအအိၣ်ဒီးတၢ်ကူၣ်ဘၣ်ကူၣ်သ့, ယူၢ်ထီၣ်သုစု. ပဆိကမိၣ်လီၤ, ပကယူၢ်ထီၣ်ဂ့ၤဧါ တယူၢ်ထီၣ်ဂ့ၤဧါ. ဘၣ်မနုၤလဲၣ်, ပသိတအိၣ်လၢလၢပှဲၤပှဲၤဘၣ်အဃိသတး ပှၤတယူၢ်ထီၣ်ပှၤစုဘၣ်. ဒီးအဝဲသံကွၢ်ကဒီးအဝဲဒၣ်, ကဲ, မ့ၢ်တဲဒ်န့ၣ်, သုဝဲသ့ၣ်အံၤ သုမ့ၢ်ဆိကမိၣ်လီၤသုသးလၢ ပမ့ၢ်ဒၣ်ပိာ်မုၣ်လၢအဟးဂီၤလီၤ, ပသိတအိၣ်ဘၣ်, ယူၢ်ထီၣ်သုစု. အဝဲန့ၣ်အီၤတကးအဂီၢ်ဘၣ်. အဝဲန့ၣ်စ့ၢ်ကီး ပမ့ၢ်ဆိကမိၣ်ကွၢ် ဒ်ထဲန့ၣ်ဒုး ပတမၢဒံးဘၣ်. လၢတၢ်န့ၣ်အဃိသတးဒီး ပှၤတယူၢ်ထီၣ်ပှၤစု. သရၣ်သံကွၢ်ဝဲဒၣ်, တဲပှၤပိာ်မုၣ်အိၣ်ဒၣ်ခံကလုာ်လီၤ. တကလုာ်မ့ၢ်ဝဲဒၣ်ပှၤလၢကူၣ်ဘၣ်ကူၣ်သ့, တကလုာ်အံၤမ့ၢ်ဝဲဒၣ်ပှၤလၢအသိတအိၣ်, မ့ၢ်ဝဲဒၣ်ပှၤဟးဂီၤ. လၢတၢ်န့ၣ်အဃိသတး သုဝဲဒၣ်လၢန့ၣ်တဖဲအီၤသုတပာ်, လၢတပာ်ကပၤအီၤသုတပာ်, မ့ၢ်သုဒ်လဲၣ်ဃီလဲၣ်. ပှၤသံကွၢ်ဝဲဒီး ဝဲန့ၣ်အံၤပဖြေၣ်တဘၣ်ဝဲဘၣ်. အခီပညီန့ၣ်ဒုး ပတၢ်တထီၣ်ဘးဘၣ်, တလီၤတူာ်လီၤကာ်စ့ၢ်ကီးဘၣ်, အိၣ်ဒၣ်လၢတၢ်ခၢၣ်သးန့ၣ် အဝဲန့ၣ်ဒုးကစၢ်ယွၤတအဲၣ်ဘၣ်. တၢ်တခါအံၤမ့ၢ်ဝဲဒၣ် ပကဘၣ်တဲဒ်လဲၣ်, ဘူၣ်မသံၣ်ဘါမသံၣ် ပကလဲၤတုၤလၢတၢ်ဟးဂီၤအကျဲ, ဘၣ်ဆၣ်ကစၢ်ယွၤအတၢ်အဲၣ်တလီၤတူာ်ဘၣ်, ဒီးကစၢ်ယွၤအဲၣ်ဒံးပှၤ, ဒီးကစၢ်ယွၤ အဝဲန့ၣ်ကွဲန့ၢ်ပှၤဆူတၢ်တီတၢ်လိၤ, အဝဲဆူတၢ်အမုာ်အခုၣ်အလီၢ်အဃိသတးဒီး ပဘၣ်စံးဘျုးလီၤ. ပိာ်မုၣ်အိၣ်တဂၤ အမံၤလၢ Irene ဒၣ်, အဝဲန့ၣ်အိၣ်လၢ ကီၢ်တဝဲၢ်, တၢ်လၢကီၢ်တဝဲၢ်န့ၣ် အဝဲကျဲဖးဒ့အိၣ်အါမးလီၤ. ကျဲအလဲၤဆူထံခံအိၣ်ဝဲဒၣ်, ဒီးပှၤမ့ၢ်လဲၤလၢ ပှၤမ့ၢ်ပိာ်ထီၣ်ထံချံကျဲန့ၣ် ပှၤလဲၤပတုာ်လၢယူၤတရၣ်, ပှၤလဲၤပတုာ်လၢယိဒယါကျဲအိၣ် ဘၣ်ဆၣ်လၢတဘျီန့ၣ် တၢ်လီၢ်ရၢန့ၣ်မ့ၢ်ဝဲဒၣ်တၢ်လီၢ်လၢအသူလီၤ. တၢ်ဒုးတၢ်ယၤအါမးလီၤ. ပှၤပၢၢ်ဆၢသ့ၣ်တဖၣ်အိၣ်စ့ၢ်ကီးလီၤ. လၢန့ၣ်တပၤဒီးပဒိၣ်ပပှၢ်အိၣ်စ့ၢ်ကီးလီၤ. အဃိသတးတၢ်ဒုးတၢ်ယၤကဲထီၣ်ဒၣ်ကဒဲကဒဲလီၤ. ဖဲန့ၣ်အခါန့ၣ် ဘၣ်တဘျီန့ၣ် သုးဟဲထီၣ် ပဒိၣ်သုးသ့ၣ်တဖၣ်ဟဲထီၣ်ဒ်သိးအဝဲသ့ၣ်ကလဲၤတၢ်ဆူတၢ်မဲာ်ညါ, လၢမဲာ်ညါန့ၣ် ပှၤသဂၢၢ်အီၤလီၤ. လၢန့ၣ်ပှၤပၢၢ်ဆၢတၢ်သ့ၣ်တဖၣ်သဂၢၢ်, ပှၤသ့ၣ်ညါကိးဂၤဒဲးလၢတၢ်ဒုးတၢ်ယၤဒုးကကဲထီၣ်လီၤ. အဝဲသ့ၣ်ကလဲၤတၢ်အဂီၢ်န့ၣ် တၢ်ဝံတၢ်ယိးသ့ၣ်တဖၣ်အါမး, လၢတၢ်န့ၣ်အဃိသတး အဝဲန့ၣ်ထုးဝဲဒၣ် ပှၤပိာ်တၢ်သ့ၣ်တဖၣ်လၢသဝီပူၤ, သဝီပှၤ ပှၤသ့ၣ်ညါလီၤ. တၢ်အံၤပှၤမ့ၢ်လဲၤဆူတၢ်မဲာ်ညါန့ၣ်ဒုးပှၤကသံလီၤ. လၢတၢ်န့ၣ်အဃိသတးဒီး ပှၤဃ့ၢ်ပဒ့ၣ်ပှၤသးတဒၣ် ပှၤတအိၣ်ဘၣ်. ပှၤဃ့ၢ် ပိာ်ခွါဖိခဲလၢာ်ကသ့ဃ့ၢ်အိၣ်လၢပှၢ်ကျါ, အဝဲဖီၣ်ဝဲပှၤပိာ်ခွါတန့ၢ်ဘၣ်အဃိသတး ဖီၣ်ပှၤပိာ်မုၣ်, ဖီၣ်ဃုာ်ဒီးပှၤပိာ်မုၣ်မုၣ်ကနီၤသ့ၣ်တဖၣ် သူၣ်ဘီၣ်သးစၢ်, ဖီၣ်ဝဲမ့ၢ်တၢ်ဝံထီၣ်ဝဲဒၣ်ကျိချံလီၢ်သးသ့ၣ်တဖၣ်, ဝံထီၣ်ဝဲဒၣ်တၢ်ပီးတၢ်လီသ့ၣ်တဖၣ်, ဟီတၢ်ဃၢမးလီၤ. နမ့ၢ်ဒၣ်ပိာ်မုၣ်ဖိဒီး နကဝံတၢ်ဝဲန့ၣ်မ့ၢ်တၢ်ကီတၢ်ခဲ. ဖဲန့ၣ်အကျါန့ၣ် နီၢ်အရံန့ၣ် အဝဲစ့ၢ်ကီးမ့ၢ်ပိာ်မုၣ်ဖိတဂၤ, မုၣ်လိၣ်ဘိတဂၤ, အိၣ်ဒီးအက့ၢ်အဂီၤဃံဃံလၤလၤလီၤ. အညၣ်ဒုးသူတစဲးဘၣ်ဆၣ် အမဲာ်သၣ်အက့ၢ်အဂီၤ အနီၢ်ကစၢ်နကွၢ်တဘျီဒီး မ့ၢ်မုၣ်လိၣ်ဘိတဂၤလၢအဃံလၤ တကးဒံးဘၣ် အဝဲမ့ၢ်ပှၤတဂၤလၢအအဲၣ်ကစၢ်ယွၤ လၢတၢ်အိၣ်ဖှိၣ်အပူၤဘၣ်ဆၣ် အဝဲမ့ၢ်ပှၤတဂၤလၢ လဲၤတၢ်လၢတၢ်မဲာ်ညါလီၤ. တကးဒံးဘၣ် အဝဲမ့ၢ်ပှၤတဂၤလၢအနၢ်လိၤမၤဒီးအမိၢ်အပၢ်, မိၢ်ပၢ်အိၣ်လၢမံတူၢ်ပှၢ်တၢၢ်အဆၢကတီၢ် အဝဲမ့ၢ်ပှၤလၢအလဲၤကူၣ်လဲၤကၤတၢ် လၢတၢ်န့ၣ်အဃိဒီး တုၤလၢပှၤဖီၣ်ဒီးဘၣ်ကီဘၣ်ခဲလီၤ. အဝဲဘၣ်ဝံတၢ်လီၤ, ဘၣ်ဝံတၢ်လီၤ. ပၢၢ်ပၢၢ်ပါပါလီၤ, ကပၢၤကဒံယွၤလီၤ. ဒီးသ့ၣ်ညါဝဲဆူမဲာ်ညါ ပမ့ၢ်လဲၤတၢ်ဒုးမ့ၢ်ကဲလီၤ ပကသံဒၣ်သပှၢ်ကတၢၢ်လီၤ. အဝဲသးတမုာ်ဘၣ် မိၢ်ပၢ်အိၣ်တ့ၢ်လၢလီၢ်ခံဒံး, တၢ်ဖံးတၢ်မၤသ့ၣ်တဖၣ်အိၣ်တ့ၢ်ဒံး, တၢ်အိၣ်ဖှိၣ်အိၣ်တ့ၢ်, ဘၣ်ဆၣ်မ့ၢ်တၢ်မၤမၤစၢၤအီၤတသ့ မ့ၢ်တၢ်မၤမၤစၢၤတသ့. ပှၤဃ့ၢ်ခူသူၣ်တၢ်ကိးဂၤဒဲးဒီးပိာ်မုၣ်ဖိသ့ၣ်တဖၣ် ပှၤကိးဒီးဘၣ်လၢဝံတၢ်အခါန့ၣ် ပှၤတဂၤန့ၣ်ဟဲအိၣ်လၢတပီၢ်ကျါဒီးကိးထီၣ်ဝဲဒၣ် သုးခိၣ်, သုးခိၣ်. ပယီၤသုးဒၣ်န့ၣ် အတၢ်ကွၢ်ထီၣ် မ့ၢ်မတၤတဂၤကိးတၢ်လဲၣ်, မ့ၢ်အဲၣ်ဒိးတဲမနုၤလဲၣ်. အဝဲအိၣ်လၢတၢ်တပီၢ်ကျါတဒၣ် ယကဟဲခီၣ်ဖီၣ်ယသး ဝံသးစူၤပျၢ်လီၤန့ၢ်ယၤနီၢ် Irene, နမ့ၢ်ပျၢ်လီၤန့ၢ်ယၤ Irene န့ၣ် ယကဟဲဖီၣ်, ယကဟဲခီၣ်ဒုးန့ၢ်ယသးဒီး ယကဝံထီၣ်ဝဲဒၣ်အတၢ်ခဲလၢာ်ခဲဆ့လီၤ. ဟါ, သုးခိၣ်ဒၣ်သးခုဘၣ်မနုၤလဲၣ်, တၢ်ပိာ်မုၣ်ဖိဒၣ်နမၢအဝံတၢ်တန့ၢ်အါအါဘၣ်, မ့မ့ၢ်ပိာ်ခွါဒ်ကန့ၢ်အါ အတၢ်သံကွၢ်နီၢ်ကီၢ်ဧါ, နီၢ်ကီၢ်လီၤ, နမ့ၢ်ပျၢ်လီၤဝဲဒၣ် Irene န့ၣ် ယကဟဲဝံတၢ်လၢအလီၢ်လီၤ. ဒီးအဝဲဟဲထီၣ်, ဒီးပှၤပျၢ်လီၤ Irene လီၤ. Irene ဒီးအဝဲန့ၣ်ထံၣ်လီၤအသးတဘျီမဲာ်ဖိလီၤ, ထံၣ်ဝဲဒၣ်အတၢ်တဲအီၤ take care တဒၣ် ကွၢ်က့ၤနသး, အတၢ်တဲအီၤတၢ်ကတိၤထဲတဖျၢၣ်လီၤဒီး အတၢ်ခီဒီးလဲၤလီၤ ဝံထီၣ်ဝဲဒၣ် လၢတၢ်လၢ Irene ဘၣ်ဝံဝဲန့ၣ် အဝဲဝံထီၣ်ဝဲယီၢ်ထီၣ်ဝဲခဲလၢာ်ခဲဆ့, တဘျီဒီး ပိာ်ထီၣ်ပှၤဆံးဒီးဘၣ်လဲၤတၢ်ဆူတၢ်မဲာ်ညါလီၤ. Irene အိၣ်တ့ၢ်လီၤ. အဝဲသးခုလၢအထူၣ်ဖျဲးအဃိလီၤ. ဘၣ်ဆၣ်ပှၤတဂၤအံၤတထံၣ်ဘူးဝဲနီတဂၤ, နီတဘျီ, ထံၣ်ဘူးဒၣ်တဘျီမဲာ်ဖိလီၤ. ဘၣ်ဆၣ်သ့ၣ်ညါပှၤတဂၤအံၤတၢ်အဲၣ်ဆိအီၤ မ့ၢ်လၢပှၤတဂၤအံၤတၢ်အဲၣ်အဃိသတး အဲၣ်ဒိးဟ့ၣ်လီၤဝဲဒၣ်အသး, ဟ့ၣ်လီၤဝဲအသးဒီးလၢ Irene အလီၢ်န့ၣ် အဝဲလဲၤဝံတၢ်, လဲၤဝံတၢ်ဒီး ကအိၣ်ဒၣ်တနွံလီၤ နၢ်ဟူက့ၤတၢ်ကစီၣ်လၢတၢ်မဲာ်ညါတၢ်ဒုးတၢ်ယၤအကျါန့ၣ် ပှၤတဂၤအံၤသံလီၤ, တဟဲက့ၤလၢၤနီတဘျီဘၣ်. ထံၣ်ဘူးဒၣ်ဝဲတဘျီမဲာ်ဖိလီၤ. ဘၣ်ဆၣ်သ့ၣ်ညါလၢပှၤတဂၤအံၤအဲၣ်အီၤနီၢ်ကီၢ်ဒီး ပှၤတဂၤအံၤ လၢအဃိန့ၣ် တူၢ်သံအသးလီၤ. ဝံဝဲပှၤတၢ်ဝံတၢ်ယိးခဲလၢာ်တဂၤ နီၢ်နီၢ်တၢ်လီၢ်ဝဲန့ၣ် မ့ၢ်ဒၣ် Irene ကဘၣ်သံ မ့ၢ်ဒၣ်အဝဲအတၢ်ဝံလီၤ. ဘၣ်ဆၣ် ပှၤတဂၤအံၤဝံထီၣ်အတၢ်ဝံခဲလၢာ်တကးဒံးဘၣ် ဟ့ၣ်လီၤအသးသမူလၢ Irene အဂီၢ်အဃိသတး ပတုၤလၢခဲအံၤန့ၣ် Irene မုၣ်ကနီၤလီၤ. ပသံကွၢ်အီၤ နတဆိၣ်ကူလၢ နကဆီဟံၣ်ဆီဃီလဲၣ်. အဲၣ်ဒိးဆီဟံၣ်ဆီဃီကစီဒီ ဒ်သိးပှၤဂၤအဲၣ်ဒိးဖျီအသးကစီဒီ ဘၣ်ဆၣ်လၢအသးပူၤန့ၣ် သ့ၣ်နီၣ်ပှၤတဂၤလၢအဟ့ၣ်လီၤအသးလၢအဂီၢ်, မ့တမ့ၢ်လၢပှၤတဂၤအံၤအဃိန့ၣ် အဝဲသံလံ, မ့တမ့ၢ်လၢပှၤတဂၤအံၤအဃိန့ၣ် အဝဲအိၣ်မူတသ့ဘၣ်, ကဘၣ်ဒီးတၢ်ကီတၢ်ခဲ, လၢတၢ်န့ၣ်အဃိသတး အဝဲသ့ၣ်နီၣ်ပှၤတဂၤအံၤအဘျုးအဃိသတး အဝဲတဆီဟံၣ်ဆီဃီလၢၤဘၣ်. ခဲအံၤ သုမ့ၢ်လဲၤလၢဟဲအံၤတၢ်တၢ်အိၣ်ဖှိၣ်သုကထံၣ်ဘၣ် Irene အဝဲမၤတၢ်လၢတၢ်အိၣ်ဖှိၣ်ပူၤလီၤ. မ့ၢ်ပှၤတဂၤလၢမဲာ်ညါလီၤ. မၤဒီးမိၢ်ပၢ်လီၤ. လဲၤကူၣ်လဲၤကၤဂ့ၤမးလီၤ. ဒီးအက့ၢ်အဂီၤဘၣ်ဆၣ်ဃံလၤ ပှၤအါဂၤလိၣ်ဘၣ်အီၤ သးလီဘၣ်အီၤ ဘၣ်ဆၣ်အဝဲဒၣ်တအၢၣ်လီၤဘၣ်. အဝဲတဲဒၣ် ပှၤတဂၤလၢအဟ့ၣ်လီၤအသးလၢယဂီၢ် အဝဲအတၢ်ဒုးန့ၣ်အသးသ့ၣ်အိၣ်လီၤ. ပသးပ့ၤနီၣ်တသ့ဘၣ်အဃိသတးဒီး အဝဲပတုၤလၢခဲအံၤန့ၣ် ပထံၣ်ဘၣ်ဒံးဒၣ်မုၣ်ကနီၤလီၤ. တၢ်တခါအံၤ အဝဲမ့ၢ်တၢ်မၤလိဖးဒိၣ်တခါစ့ၢ်ကီး လၢပဝဲအဂီၢ် ဘၣ်မနုၤလဲၣ် ပသ့ၣ်ညါဘၣ် တၢ်လၢတၢ်အဲၣ်န့ၣ်အိၣ်ဒီး အဝဲဒၣ်အတၢ်ဒုးန့ၣ် သးသ့ၣ်ကဘၣ်အိၣ်ဝဲ, ပတဲဒၣ်လၢပအဲၣ်ပှၤ ပအဲၣ်ပှၤဘၣ်ဆၣ် သးသ့ၣ်မ့ၢ်တအိၣ်ဒုးမ့ၢ်တၢ်ခီလီၤလီၤ. ဘၣ်ဆၣ် ကစၢ်ယွၤဒ်အဝဲဟ့ၣ်ပှၤအသးသ့ၣ် လၢလၢပှဲၤပှဲၤ ဟ့ၣ်လီၤဝဲအဖိခွါအိၣ်ထဲတဂၤဃီ, ဒီးလၢပဝဲနဂီၢ် လၢယဂီၢ် ဒ်သိးကတူၢ်သံအသးလၢ သ့ၣ်ဖျၢၣ်ထူၣ်စုညါ ကဝံထီၣ်ဝဲဒၣ် ပတၢ်ဒဲးဘးသ့ၣ်တဖၣ် ကဟ့ၣ်လီၤအသး ဒ်သိးမုၢ်က ပှၤတဂၤလၢအဟဲထွးထီၣ်လၢ နီၢ် Irene အဂီၢ်န့ၣ်လီၤ. မ့မ့ၢ်တၢ်ကစီၣ်သၢဘီတဘီန့ၣ် တဲဝဲဒၣ်ဒ်အံၤလီၤ. ပကဘၣ်နာ်, ပှၤလၢအစူၢ်က့ၤနာ်က့ၤတၢ်တဂၤလၢ်လၢ်န့ၣ် ပှၤလၢအစူၢ်က့ၤနာ်က့ၤတဂၤလၢ်လၢ်, အခီပညီန့ၣ် လၢဟီၣ်ခိၣ်ချၢန့ၣ် ပှၤအိၣ်အါမးလီၤ. ဘၣ်ဆၣ်အိၣ်ဒၣ်ထဲခံကလုာ်လီၤ. တကလုာ်ဒုးမ့ၢ်လၢပှၤအစူၢ်က့ၤနာ်က့ၤကစၢ်ယွၤ, ဒီးခံတကလုာ်အံၤန့ၣ်မ့ၢ်ဝဲဒၣ်ပှၤလၢ အတစူၢ်က့ၤနာ်က့ၤကစၢ်ယွၤ. ပှၤနၢ်ဟူဘၣ်တၢ်ကစီၣ်လီၤ. ပသ့ၣ်ညါလီၤတၢ်လၢ Christmas ဆၢကတီၢ်ဒ် Christmas တၢ်သးဝံၣ်သ့ၣ်တဖၣ် အတၢ်ဒုးနဲၣ်သ့ၣ်တဖၣ် အတၢ်ကစီၣ်သ့ၣ်တဖၣ် လၢဟီၣ်ခိၣ်ဒီဘ့ၣ်န့ၣ် ရၤလီၤအသးလံလီၤ. ဘၣ်ဆၣ်ပှၤတနီၤနီၤနၢ်ဟူဒီးနာ်, ပှၤတနီၤနီၤဒုးတနၢ်ဟူဒီးတနာ်ဘၣ်. တနီၤနီၤဒီး အဝဲသ့ၣ်ထီဒါတၢ်, သရၣ်အိၣ်တဂၤ အိၣ်လၢကီၢ်အမဲရကၤ, သရၣ်တဂၤအံၤ မ့ၢ်သရၣ်တဂၤလၢ အဝဲတဲတၢ်ဘျၢဘျၢလီၤ. အတၢ်စံၣ်တဲၤတဲလီၤန့ၣ် နကနၣ်တဆၢဘၣ်, မ့ၢ်ဒၣ်တဲထဲတၢ်ဘၣ်လီၤ, ထဲတၢ်နီၢ်သံလီၤ. တဘျီဘျီလၢတၢ်အိၣ်ဖှိၣ်ဖိပူၤ မ့ၢ်ထံၣ်ဝဲဒၣ် ပှၤအဲၣ်ဘၢမါအဲၣ်ဘၢဝါ အဝဲတဲဝဲလီၤ. တဘျီဒီးပှၤကနၣ်တနီၤနီၤဒီးတမုာ်စ့ၢ်ကီးဘၣ်. တုၤလၢမုၢ်အိၣ်ဘှံးနံၤန့ၣ် ပကဘၣ်ပာ်စီဆှံလီၤ. အဝဲတဲဝဲဒၣ်ဘျၢဘျၢလီၤ. ဟါ တၢ်တခါ ဘၣ်ဒုးဘၣ်ကစီဒီ ဘၣ်ဆၣ်ပှၤကနၣ်ဒီး သရၣ်တဂၤအံၤမၤထဲဒဲးဒိ လၢတၢ်န့ၣ်အဃိသတး ပှၤကိးသရၣ်ဒဲးဒိလီၤ. သရၣ်ဒဲးဒိရဲအံၤတဲတၢ်တခါ ပကနၣ်ဒုး တမုာ်ဘၣ်, ဘၣ်ဆၣ်အတၢ်မ့ၢ်ကစီဒီ, ဘၣ်ဆၣ်ဒ်သိးဟီၣ်ခိၣ်ဖိအလုၢ်အလၢ်န့ၣ် ပကနၣ်ဒီးပကနၣ်လီၤ. ဘၣ်ပကအိၣ်မူထွဲဒုးတမ့ၢ်တၢ်ညီ အဃိသတး ပှၤတၢ်အိၣ်ဖှိၣ်ဖိသ့ၣ်တဖၣ်န့ၣ် အိၣ်မူဒၣ်ဖဲတၢ်ဘၣ်သး, အဝဲတုၤအထံၣ်တၢ်ဝဲန့ၣ်ဘီ အဝဲသးဒိၣ် အဝဲတဲဒၣ်ဝဲဘျၢဘျၢ တဲဒၣ်ဝဲဘျၢဘျၢ ယံာ်ဘျီန့ၣ် ပှၤသးဟ့အီၤ. လၢတၢ်န့ၣ်အဃိသတးဒီး တၢ်အိၣ်ဖှိၣ်ဖိသ့ၣ်တဖၣ်အိၣ်ဖှိၣ် သရၣ်တဂၤအံၤဒုးတဲဒၣ်ထဲတၢ်ဒဲးဒိလီၤ. ပကနၣ်ဒီးခးလီၤ. လၢတၢ်န့ၣ်အဃိသတး အဝဲသ့ၣ်မၢဝဲဒၣ်ဒ်သိးသရၣ်တဂၤအံၤ ကဟးထီၣ်တၢ်ဖံးတၢ်မၤ, သရၣ်တဂၤအံၤကဟးထီၣ်တၢ်ဖံးတၢ်မၤ ကပာ်တ့ၢ်တၢ်အိၣ်ဖှိၣ်အဝဲ အဝဲသ့ၣ်ဟ့ၣ်ဝဲ PR နီၤ ပမ့ၢ်တဲလဲၣ် အဝဲသ့ၣ်မၤဆူၣ်မၤနးဝဲဒၣ် လီၢ်ခံန့ၣ် ပမ့ၢ်တဲလၢအဖုၣ်ဒီးသရၣ်တဂၤအံၤန့ၣ် တၢ်မၤတအိၣ်လၢၤနီၤ ကဘၣ်ဟးထီၣ်တၢ်မၤလီၤ. ကဲ မ့ၢ်ကဘၣ်ဟးထီၣ်တၢ်မၤဒီး အဝဲသ့ၣ်ချုးတၢ်မၤအဂၤ, ဘၣ်ဆၣ်လၢတၢ်မၤအဂၤန့ၣ် လဲၤထံၣ်ဝဲတၢ်ကၠၣ်ဖၣ်ဖၣ်တၢ်မၤတခါ, အသကိးတဂၤန့ၣ် အတၢ်အဲၣ်ဒိးမၤစၢၤအီၤ, အဲၣ်ဒိးမၤစၢၤအီၤ, အတၢ်တဲဝဲဒ်အံၤ, ကဲ, သရၣ်ဧၢ, နမ့ၢ်ဟးထီၣ်လၢ တၢ်သးခုကစီၣ်တၢ်ဖံးတၢ်မၤန့ၣ် ဝံသးစူၤဟဲမၤတၢ်လၢယလီၢ်, ဟါ, ဟုတ်န့ၣ် နလီၢ်အိၣ်ဖဲလဲၣ်, ယဲယမ့ၢ်ထီၣ်မူလီၤ, အဝဲမ့ၢ်ပှၤတဂၤလၢ အကွၢ်ထွဲဒၣ် ပှၤအိၣ်လၢကပိာ်ပူၤသ့ၣ်တဖၣ်, အကၠ့ဒါသ့ၣ်တဖၣ် အဝဲဘၣ်ကွၢ်ထွဲ ဘၣ်ကဲထီၣ်ဝဲထီၣ်မူသး, အဝဲမၤတၢ်ဝဲယံာ်လံ လၢတၢ်န့ၣ်အဃိသတးဒီးတအဲၣ်ဒိးမၤလၢၤဘၣ်. လၢတၢ်န့ၣ်အဃိသတးတဲဝဲဒ်အံၤ, ကဲ, သရၣ် ဝံသးစူၤ ယအဲၣ်ဒိးဟံးန့ၢ်ပ့စ့ၣ်လံ, နမ့ၢ်ဟးထီၣ်လၢ တၢ်အိၣ်ဖှိၣ်တၢ်ဖံးတၢ်မၤန့ၣ် ဟဲမၤတၢ်လၢယအိၣ် နမၤန့ၢ်စ့လၢအါမးကစီဒီလီၤ. နလါလဲလၢဂ့ၤကစီဒီ, အဝဲဟးချုးတၢ်မၤတန့ၢ်နီတပူၤဘၣ်ဒီး ကဲတလီၤဆီ ယကတူၢ်လိာ်တၢ်မၤဝဲလီၤ, တူၢ်လိာ်ဝဲဒၣ်ထီၣ်မူအတၢ်မၤလီၤ. ဒီးတၢ်တနွံန့ၣ်မ့ၢ်ဝဲဒၣ် နွံအကတၢၢ်တနွံလၢအဝဲကဲဝဲတၢ်အိၣ်ဖှိၣ်သရၣ်, လၢတၢ်န့ၣ်အဃိသတး အဝဲကစံၣ်တဲၤတဲလီၤတၢ်လီၤ, ဒီးကစံၣ်တဲၤတဲလီၤတၢ်လီၤ. တဘျီန့ၣ် အတၢ်အိၣ်ဖှိၣ်ဖိသ့ၣ်တဖၣ်န့ၣ် အိၣ်ဒီးတၢ်သိၣ် ပသရၣ်တဂၤအံၤ ကဟးထီၣ်တၢ်မၤလီၤ. လၢတၢ်န့ၣ်အဃိသတး မ့ၢ်ကစံၣ်တဲၤတဲလီၤတၢ်မနုၤလဲၣ် ပကဘၣ်လဲၤကနၣ်လီၤ. ပှၤဟဲဘါယွၤအါမးလီၤ. ပှၤဟဲဘါယွၤအါမး ဒီးသရၣ်ဒဲးဒိဒၣ်အံၤ မ့ၢ်စံၣ်တဲၤတဲလီၤတၢ်န့ၣ် အိၣ်ထဲအပျဲထၣ်လီၤ. လၢတၢ်န့ၣ်အဃိသတး မ့ၢ်ပကနၣ်ကဘၣ်ဟးဧါ သံကွၢ်လိာ်သး တဂၤန့ၣ်တဲဒၣ် အတွၤတအိၣ် ဖဲအဲၣ်ဒိးတဲကတဲမစါ, အတွၤတအိၣ်, ပကကနၣ်လီၤ. တၢ်ဝဲမ့ၢ်ဒၣ်တၢ်အကတၢၢ်တဘျီလီၤ. အဃိသတးပကလဲၤ ပှၤဟဲဘါယွၤအါ, တၢ်တနွံန့ၣ် အဝဲဖးဒီးလံာ်စီဆှံဒီး အဝဲစံၣ်တဲၤတဲလီၤတၢ် လံာ်ယိၤဟၣ်အဆၢဒိၣ် 14 အဆၢဖိ 3 တဲဒၣ်, ဒီးယမ့ၢ်လဲၤကတဲာ်ကတီၤ, ယမ့ၢ်လဲၤကတဲာ်ကတီၤသုလီၢ်တပူၤဒီး ယကဟဲက့ၤကဒီးဆူသုအိၣ်လီၤ. ပှၤလၢအဟဲဒိကနၣ်တၢ် အသးဘၣ်ဖှီၣ်, သရၣ်တဂၤအံၤကလဲၤဆူထီၣ်မူအလၢ ကလဲၤဆူကပူၤ, ကလဲၤဆူအကၠ့ထီၣ်, အဝဲဟီသရၣ်ဒ်လဲၣ်ဃီလဲၣ်, ဒီးယမ့ၢ်လဲၤကတဲာ်ကတီၤသုလီၢ်တပူၤ, အဝဲသးကလဲၤကတဲာ်ကတီၤတၢ်လီၢ်လၢထီၣ်ပူၤဟီဒ်လဲၣ်ဃီလဲၣ်, ပှၤဟဲကနၣ်ဒီးပှၤသးတမံၤ, ဒီးယကဟဲက့ၤကဒီးလီၤ. နီၢ်နီၢ်ဒ်မ့ၢ်ဒၣ်ကစၢ်ခရံာ်အတၢ်ကတိၤလၢကစၢ်ခရံာ်လဲၤက့ၤဆူမူခိၣ်, ဒီးအဝဲကတဲာ်ကတီၤတၢ်လီၢ်လၢနဂီၢ် ဒီးယဂီၢ် ဒီးအဝဲကဟဲက့ၤဆူပအိၣ်လၢကဟဲက့ၤကိးပှၤ, ဘၣ်ဆၣ်သရၣ်တဂၤအံၤန့ၣ် အဝဲအတၢ်စံၣ်တဲၤတဲလီၤဒ်မ့ၢ်ကစီ ဘၣ်ဆၣ်လၢနီၢ်ခိ အဝဲကလဲၤဆူထီၣ်ပူၤ ဒ်သိးကလဲၤကတဲာ်ကတီၤဝဲဒၣ်လၢအတၢ်အိၣ်ဖှိၣ်ဖိသ့ၣ်တဖၣ်အဂီၢ်, ဟါ တဘျီဃီဒီး အတၢ်အိၣ်ဖှိၣ်ဖိသ့ၣ်တဖၣ် အသးတမံၤ, အသးတမုာ်စ့ၢ်ကီးဘၣ် မ့ၢ်တဲ, ဘၣ်ဆၣ်ဒီး တဲသရၣ်ဟီသရၣ်ဒီးနဘၣ်ကနၣ်, ဒီးအဝဲန့ၣ်ဝံၤဒီး အဝဲပာ်တ့ၢ်တၢ်အိၣ်ဖှိၣ်တၢ်ဖံးတၢ်မၤ လဲၤဆူထီၣ်ပူၤဒီး အဝဲကဲထီၣ်ထီၣ်မူဖဲန့ၣ်, ဘၣ်ဆၣ်တယံာ်ဘိဒီး အဝဲအပျဲၢ်အဘီၣ်သ့ၣ်တဖၣ်န့ၣ် ပှၤသ့ၣ်တဖၣ်လၢအနာ်က့ၤ သရၣ်မ့ၢ်ဟီသရၣ်ဘၣ်ဆၣ် အဝဲသ့ၣ်လၢတဒိကနၣ်မုၢ်မုၢ်နီၢ်နီၢ် တဘျီဘျီဒီး အဝဲသ့ၣ်ထီဒါဝဲ ဒီးတပိာ်ထွဲဝဲဒၣ် တၢ်တီတၢ်လိၤအခံဘၣ်, ယွၤကလုၢ်ကထါဘၣ်ဒီး ဘၣ်တၢ်မူတၢ်ရၣ်ဒီးဟဲတုၤတဂၤ, ဟဲတုၤအတဂၤ, မ့ၢ်ဟဲတုၤသရၣ်တဂၤန့ၣ် ကွၢ်လၢအိၣ်ဟဲထီၣ်လၢထးအီၣ်ပဲတြီၤ, အိ welcome, welcome အတၢ်ကိး ဟဲနုာ် ဟဲနုာ် welcome ယပျဲၢ် အဝဲ ပှၤန့ၣ်အသးဒိၣ် ဘၣ်ဆၣ်သ့ၣ်နီၣ်ပီၢ်ယၢ်လီၤက့ၤအသးဒီးတဲဝဲဒၣ်သရၣ်, ပမၤကမၣ်ဘၣ်လံနၤလံ, ပမၤကမၣ်ဘၣ်လံယွၤလံ, ဘၣ်ဆၣ်တၢ်သၢခံလံ ဘၣ်လဲၤအိၣ်လၢထၣ်ပူၤလီၤ. တဘျီဒီးတဘျီဘၣ်တဘျီ တဘျီဘၣ်တဘျီ, တုၤလၢအဝဲအပျဲၢ်အဘီၣ်အလီၢ်လံၤသ့ၣ်တဖၣ် လၢအမၤကမၣ်တၢ်, လူၤသ့ၣ်ခါပတာ်ဝဲဒၣ်တၢ် ဘၣ်တဲလဲၣ် ဥပဒေသ့ၣ်တဖၣ်ဒီးအဝဲဘၣ်ဟဲ, တၢ်သိၣ်တၢ်သီသ့ၣ်တဖၣ်ဒီးအဝဲဟဲနုာ်ဒီးအဝဲကိး welcome လီၤ. လၢတၢ်န့ၣ်အဃိသတး ပထံၣ်ဘၣ်လၢ တၢ်လၢ တၢ်စူၢ်တၢ်နာ်န့ၣ်မ့ၢ်တၢ်အကါဒိၣ်. အခဲအံၤပကဘၣ်စူၢ်က့ၤနာ်က့ၤမနုၤလဲၣ်. အခီၣ်ထံးတဘီ ပကဘၣ်စူၢ်က့ၤနာ်က့ၤ ယွၤတၢ်အဲၣ်, ယွၤအဲၣ်နၤ နနာ်ကစီဒီဧါ. ယွၤတဂၤအဲၣ်ပှၤမ့ၢ်ကစီဒီဧါ, မ့ၢ်လီၤတံၢ်လီၤဆဲး, တနံၤညါအံၤန့ၣ်မ့ၢ် Sweet December လီၤ. ကစၢ်ယွၤအဲၣ်နၤ, ပကသ့ၣ်နီၣ်က့ၤ ကစၢ်ယွၤအဲၣ်စ့ၢ်ကီးယၤလီၤ. ပမ့ၢ်ကဲဒိၣ်မ့ၢ်ဂ့ၤ, ပမ့ၢ်ဖှီၣ်မ့ၢ်ဂ့ၤ, ပမ့ၢ်လၢအၢမ့ၢ်ဂ့ၤ, ပမ့ၢ်ဃံလၤမ့ၢ်ဂ့ၤ, အတွါတအိၣ်, ပမ့ၢ်အိၣ်ဒီးတၢ်ကူၣ်ဘၣ်ကူၣ်သ့, ပမ့ၢ်တအိၣ်ဒီးတၢ်ကူၣ်ဘၣ်ကူၣ်သ့, တမ့ၢ်တၢ်ကါဒိၣ်ဘၣ်. မ့ၢ်ဒၣ်လၢကစၢ်ယွၤအဲၣ်ယၤ, ကစၢ်ယွၤအဲၣ်နၤ ပကသ့ၣ်နီၣ်က့ၤ God so loved the world ပကဘၣ်နာ်, ပသ့ၣ်ညါလံယွၤအဲၣ်ပှၤ, တဘျီဃီပကဘၣ်အိၣ်ဒီးတၢ်နာ်တဒၣ်, ဒီးမ့ၢ်ခံမံၤတမံၤန့ၣ် ပကနာ်ဝဲဒၣ်လၢကစၢ်ယွၤဟ့ၣ်လီၤအဖိခွါ, ကစၢ်ယွၤဟ့ၣ်လီၤအဖိခွါလၢမ့ၢ်တၢ်အဂီၢ်လဲၣ်, လၢနဂီၢ်ဒီးလၢယဂီၢ်, ကစၢ်ယွၤဟ့ၣ်လီၤအဖိခွါ, တမ့ၢ်လၢပှၤဂၤအဂီၢ်ပတဆိကမိၣ်, ပကဆိကမိၣ်လၢညါ လၢကစၢ်ယွၤန့ၣ် ဟ့ၣ်ဝဲဒၣ်အဖိခွါလၢယဂီၢ်န့ၣ်လီၤ. ဒီးတၢ်ဒိကနၣ် ပဘၣ်နာ်ဝဲကစၢ်ယွၤအကလုၢ်ကထါန့ၣ် တနံၤညါအံၤမ့ၢ်ဝဲတၢ်ဝဲလၢအကါဒိၣ်, ယွၤအဲၣ်နၤ, ယွၤဟ့ၣ်လီၤဝဲဒၣ်အဖိခွါလၢနဂီၢ်စ့ၢ်ကီးန့ၣ်လီၤ. ပကဘၣ်နာ်လီၤ. ဒီးမ့မ့ၢ်လၢအကတၢၢ်တမံၤန့ၣ် မ့ၢ်ဝဲဒၣ်ဒ်အံၤလီၤ. ပကန့ၢ်ဘၣ်တၢ်မူအထူအယိာ်, နမ့ၢ်နာ်တၢ်ဒီး နကန့ၢ်ဘၣ်တၢ်မူအထူအယိာ်လီၤ. နမ့ၢ်တနာ်ဒီး နတန့ၢ်ဘၣ်တၢ်မူအထူအယိာ်. သရၣ်မုၣ်လၢ အဘိမုၢ်လၢအဝဲက့ၤလၢမူခိၣ်လံ, တချုးလၢအဝဲက့ၤန့ၣ် အဝဲတဲဝဲဒၣ်တၢ်ဒိတၢ်တဲာ်တခါ, တနံၤညါအံၤန့ၣ် ပအဲၣ်ဒိးသ့ၣ်နီၣ်က့ၤဝဲလီၤ. ဒ်လဲၣ်ဃီလဲၣ်န့ၣ် ဘၣ်တဘျီန့ၣ် အဝဲမ့ၢ်ဝဲဒၣ်ကၠိခိၣ်လီၤ. ဘၣ်ဆၣ်အဝဲဟဲဆူ အင်းစိန်ဒီး အဝဲအိၣ်ဝဲဖဲန့ၣ်အခါန့ၣ် ဒ်ကၠိခိၣ်တဂၤအသိး အဝဲအိၣ်ဒီးအဆ့ကၤမုၢ်မုၢ်နီၢ်နီၢ်, ဒီးအယၣ်ကူမုၢ်မုၢ်နီၢ်နီၢ်, ဒီးအဝဲန့ၣ် မ့ၢ်ဘၣ်တဲန့ၣ်ဒုး မ့ၢ်ပှၤခူဖိအသး အဝဲအဝါသနာအိၣ်စ့ၢ်ကီးလၢဘူၣ်ဝဲဒၣ်ဆီတဒၣ်, ဒီးဆီဖိရန့ၣ် တုၤလၢအဖးဒီးန့ၣ် အဝဲကွၢ်ဝဲအဲၣ်ဝဲ ဒ်ဆၣ်ဖဲန့ၣ်အခါန့ၣ်ဒီး မ့ၢ်ဝဲဒၣ်တၢ်လဲၤဟးသ့ၣ်တဖၣ်န့ၣ် တမ့ၢ်ဒ်သိးခ့ခါဆၢကတီၢ်ခဲအံၤဘၣ်. အိၣ်ဒၣ်ပှၤမၤလၢဝၤ, ဒီးပှၤမၤလီၤဝဲဒၣ်လၢပှၤလူလီၤလၢထံဒီးတၢ်ခဲ တၢ်ဘၣ်အၢဘၣ်သီခဲလၢာ်န့ၣ် လဲၤအိၣ်ဒၣ်လၢ တၢ်ပူၤတပူၤအပူၤလီၤ. တၢ်ပူၤတပူၤအပူၤန့ၣ် မ့ၢ်တၢ်မၤတလဲၤကနၣ်ဃုာ်ဘၣ်. ဘၣ်ဆၣ်ဆီရန့ၣ် ဟးဃ့ၢ်ဟးဃ့ၢ်ဟးဃ့ၢ် ဆီဖိပံတဘ့ၣ် လီၤတဲာ်ဖဲန့ၣ်လီၤတဲာ်လၢ တၢ်ပူၤ တလီၤတဲာ်ဘၣ် အဝဲကိးလီၤ, ကိးကလူးဒ်သိးအကန့ၢ်တၢ်မၤစၢၤလီၤ. အမိၢ်တဘ့ၣ်နာ်က့ နၢ်ဟူအဖိကလုၢ်ဟဲလီၤ, ဒီးအဝဲဃ့သရံးဒၣ်လၢ တၢ်ပူၤအခိၣ်ဒူပူၤ, အဝဲလဲၤမၤစၢၤဝဲတသ့, လဲၤမၤစၢၤဝဲတသ့. ဆီမိၢ်အကိး ဆီဖိအကိး သရၣ်အီၤနၢ်ဟူ, ဒီးလဲၤကွၢ်အိၣ်ယဆီဖိတဘ့ၣ် လီၤတဲာ်လၢ တၢ်အ့ၣ်အပူၤ လီၤတဲာ်ဝဲဒၣ်လၢထီဘၣ်အပူၤလံ. တဘျီညါအံၤသးမၤဒ်လဲၣ် မၤတဘၣ်. ဘၣ်ဆၣ် အမိၢ်အီၤဒီးမၤစၢၤဘၣ် အဝဲအီၤကမၤစၢၤဒီး တၢ်တခါတၢ်ဘၣ်အၢဘၣ်သီ, နကၤဃာ်ဆ့ကၤမုၢ်မုၢ်နီၢ်နီၢ် ယၢ်ကူမုၢ်မုၢ်နီၢ်နီၢ် ပကမၤဒ်လဲၣ် ပမၤတဘၣ်, မၤတဘၣ်. လၢတၢ်န့ၣ်အဃိသတးဒီး အဝဲဟဲက့ၤလီၤ အိ ဆီဖိဆံးဆံးဖိတဘ့ၣ်လီၤ တမ့ၢ်အလုၢ်ဒိၣ်ပှ့ၤဒိၣ်ဘၣ် ကသံဒၣ်ဝဲ အဝဲပာ်တ့ၢ်ဝဲဒၣ်. ဘၣ်ဆၣ်ဟဲက့ၤတုၤလၢဟံၣ်ဒီး နၢ်ဟူဒၣ်ဝဲ တၢ်ကိးလီၤ, ဆီဖိကိးလီၤ ကသံလီၤ, ဆီမိၢ်အီၤကိးလီၤ မၤစၢၤတဘီလီၤ, မၤတဘၣ်. လီၢ်ခံဒီး အဝဲအသးတအံးတူာ်ဘၣ်ဒီး အဝဲလဲၤ, လဲၤကဒီး လဲၤကွၢ်ဝဲလီၤ. အံၤတၢ်တခါအံၤဘၣ်မၤစၢၤဒ်လဲၣ်. ဆီဖိတဘ့ၣ်ဟဲက့ၤထီၣ်ဝဲတပာ်လၢၤဘၣ်. အဝဲလဲၤဟံးဝဲဃီတဘိ, ဃီဆံးဆံး တူၢ်လိာ်ဝဲ, ကဲ, ဆီဖိဟဲထီၣ်လီၤ. ဆီဖိနာ်က့သ့ၣ်ညါ ယကစၢ်တဂၤအံၤဟ့ၣ်လီၤယၤဃီလံ, ယကဘၣ်ထီၣ်လီၤ. ယမ့ၢ်ထီၣ်ဒီးကပူၤဖျဲး အဝဲသ့ၣ်ညါမး. လၢတၢ်န့ၣ်အဃိထီၣ်လီၤ. ဂုာ်ကျဲးစၢးဒီးထီၣ်ဝဲ, ထီၣ်ဝဲတသွါ, က့ၤလီၤတဲာ် ဘၣ်အၢဘၣ်သီ, ခီၣ်ဘိၣ်ဘျ့တၢ်ဘိၣ်ဘျ့လၢ တၢ်အ့ၣ်သ့ၣ်တဖၣ်လဲၣ်လံ. ထးထီၣ်ဂၤဒီးတတီၤ, လီၤတဲာ်ဂၤလီၤ. ခံတီၤလီၤတဲာ် ယံာ်ဘျီဟါ တၢ်တခါတကး, ထီၣ်ဘၣ်ဆၣ်ကျဲးစၢးဘၣ်ဆၣ်တန့ၢ်ဘၣ်. မ့ၢ်န့ၣ်တသွါလီၤတဲာ် ခံန့ၣ်လီၤတဲာ်တဘျီဒီး ဘၣ်အၢဘၣ်သီဘူးထီၣ်လၢကသံ, အမိၢ်ဒုးမၤတဘၣ် ကိးကလူလီၤ, ပှၤဃ့ၢ်ဝ့ၤဝီၤဒၣ်လၢတၢ်ခိၣ်ဒုဒီးကိးကလူဝဲ, ဖဲန့ၣ်အခါန့ၣ် သရၣ်န့ၣ်ကွၢ်လီၤဝဲဒၣ် အဖုန့ၣ်ကွၢ်လီၤဝဲဒၣ် အါ, ယဆီတဘ့ၣ်အံၤအီပီလီၤ, ပဟ့ၣ်လီၤအီၤဃီလံ ဘၣ်မနုၤဟဲထီၣ်တသ့လဲၣ်, ဘၣ်မနုၤတဟဲထီၣ်လဲၣ်, ဟဲထီၣ်မး, လၢန့ၣ်တဘ့ၣ်ဘၣ်ဆၣ် ကၠိသးဟဲထီၣ်, ဒီးထီၣ်တန့ၢ်လီၤတဲာ် ထီၣ်တန့ၢ်လီၤတဲာ် အဝဲသ့ၣ်ညါအံၤ ဆီဝဲအံၤဒုး ထီၣ်ဝဲတၢ်အံၤတပာ် ကသံယၤဒံးလီၤ. လၢတၢ်န့ၣ်သးဟဲကဲထုးလီၤဝဲအဃီ ကဘၣ်မၤဒ်လဲၣ် ဆိကမိၣ် ကျဲအိၣ်ဒၣ်ထဲတဘိလီၤ. အဝဲကနီၢ်ကစၢ်မ့ၢ်လဲၤလီၤဒီး မ့ၢ်ဟံးထီၣ်ဝဲဘၣ်ဒီးကန့ၢ်လီၤ. လၢတၢ်န့ၣ်အဃိသတးဒီး ကျဲအဂၤတအိၣ်ဘၣ်အဃိသတးဒီး အဝဲဘ့ၣ်အိၣ်လီၤဝဲဒၣ် အဆ့ကၤလၢအလုၢ်ဒိၣ်ပှ့ၤဒိၣ် အယၣ်ကူလၢအလုၢ်ဒိၣ်ပှ့ၤဒိၣ် ပာ်တ့ၢ်ဝဲခဲလၢာ်ခဲဆ့ လဲၤလီၤဝဲဒၣ်ဆူတၢ်ပူၤ တၢ်ပူၤတခါ တၢ်ဘၣ်အၢဘၣ်သီဖးနး အိၣ်ဒၣ်ထဲပှၤအ့ၣ်ပှၤစံၣ် တၢ်တရၢန့ၣ် တၢ်ဘၣ်အၢဘၣ်သီဖး အဝဲလဲၤလီၤဝဲတဘျီ လီၤဘျၢဘၣ်ပတုာ်လၢအဟၢဖၢ တဘျီဒီး အဝဲတၢ်က့ တူၢ်ဝဲတပ့ၢ် မ့ၢ်ဘၣ်တၢ်ကီတၢ်ခဲ ဘၣ်ဆၣ် ဘူးထီၣ်ဝဲဒၣ်ဆီတဘ့ၣ်ဒီး ကွံာ်ထီၣ်တဘျီ ဆီတဘ့ၣ်န့ၣ်ပူၤဖျဲး ဆီတဘ့ၣ်ဒုးသူၣ်ခုသးခုဃ့ၢ်ဝ့ၤဝီၤ အဝဲဒုးဘၣ်အၢဘၣ်သီလီၤ. အဝဲဟဲက့ၤထီၣ်ဝဲဒၣ် တုၤဟဲက့ၤထီၣ်ဝဲဒၣ်တဘျီဒီး ဘၣ်လဲၤသ့စီကွံာ်အသး သ့စီကွံာ်အသး အဝဲအစိနၢ လဲၤက့ၤတုၤလၢအမိၢ်အမါအိၣ် အမါတဲဒၣ်ဒ် နဟဲက့ၤဖဲလဲၣ် အဝဲတဲဒၣ် ယဟဲက့ၤဒၣ်ဖဲအံၤလီၤ. နတဘၣ်လီတၢ်ဘၣ် နစိနၢထဲတၢ်အ့ၣ်လီၤ. လၢတၢ်န့ၣ်အဃိသတး နမံဒီးယၤတသ့ဘၣ် နဘၣ်အိၣ်လၢတၢ်ပျီပူၤ 3 သီလီၤ. အတၢ်တဲအီၤဒ်န့ၣ်ဒီး အဝဲန့ၣ်ဘၣ်အိၣ်လၢတၢ်ပျီ 3 သီ ဒီးမၤက့ၤနုာ်ဘၣ်ဝဲလၢအမါဒၢးပူၤလီၤ. အဖုတဂၤအံၤ အဝဲတဲပှၤတၢ်ဒိတၢ်တဲာ် အဲၣ်ဒိးတဲဝဲဒ်အံၤလီၤ. ပဝဲဒၣ်ကိးဂၤဒဲးန့ၣ် ပအိၣ်ဒၣ်လၢတၢ်ဒဲးဘးအပူၤလီၤ. ပဘၣ်အၢဘၣ်သီဒီးတၢ်ဒဲးဘးလီၤ. ပဘၣ်တၢ်ကီတၢ်ခဲလီၤ. ဒ်သိးပကပူၤဖျဲးဒီးတၢ်သံအဂီၢ်န့ၣ် ပကိးကလူလီၤ. ပမိၢ်ပပၢ် ပသရၣ်သမါသ့ၣ်တဖၣ်လၢ အဝဲကိးစၢၤပှၤလီၤ. ဘၣ်ဆၣ်အဝဲသ့ၣ်မၤစၢၤပှၤတန့ၢ်ဘၣ်. တန့ၢ်ဘၣ်အဃိသတးဒီး မ့ၢ်တၢ်ကီတၢ်ခဲဖးဒိၣ်. ဘၣ်ဆၣ်ကစၢ်ယွၤတုၤနၢ်ဟူဒီး အဝဲအိၣ်ဒီးတၢ်အဲၣ်အဃိသတးဒီး အဝဲပျဲလီၤန့ၢ်ပှၤအဖိခွါ ဟ့ၣ်ပှၤအဖိခွါ. ဖိခွါတဂၤအံၤမ့ၢ်ပှၤမူခိၣ်ဖိလီၤ. မ့ၢ်ဒၣ်ယွၤအဖိခွါလီၤ. ဘၣ်ဆၣ်အဝဲအိၣ်ဒီးအသုးအသ့ၣ်တဖၣ် တၢ်လၢခဲလၢာ်ခဲဆ့န့ၣ် အဝဲပာ်တီၢ်ဝဲလၢမူခိၣ်ဘီမုၢ် ဟဲလီၤထဲ ပှၤကညီ ဒ်သိးပှၤကညီက့ၢ်ဂီၤ ဒီးအဝဲဟဲနုာ်ဝဲ ဒီးလၢတၢ်ဒဲးဘးအပူၤ ဒီးအဝဲထုးထီၣ်ပှၤဒီးကွံာ်ထီၣ်ဝဲလီၤ. အဝဲတခီန့ၣ် ဘၣ်အိၣ်ဒီးတၢ်တူၢ်ဘၣ်ခီၣ်ဘၣ်သးတကးဒံးဘၣ် ဘၣ်လဲၤထီၣ်လၢသ့ၣ်ဖျၢၣ်ထူၣ်စုညါ ဘၣ်သံဝဲဒၣ် 3 သီ မၤက့ၤတုၤလၢမူခိၣ်ဘီမုၢ်. အခီပညီန့ၣ် တၢ်လၢပဝဲကိးဂၤဒဲးန့ၣ် ပထီၣ်ဒၣ်ပတၢ်တသ့ဘၣ်. ကစၢ်ယွၤဟ့ၣ်ပှၤဃီစဒီ တၢ်မၤလိာ်အဘီ 10 မ့ၢ်ဃီတဘိစ့ၢ်ကီးလီၤ. ဃီတဖၣ်အိၣ်လၢလံာ်စီဆှံအပူၤ, ပမ့ၢ်ထီၣ်ဒၣ်ပတၢ်ဘၣ်ဆၣ် ထီၣ်ဒီးလီၤတဲာ် ထီၣ်ဒီးလီၤတဲာ်, ပမၤတသ့ဘၣ်, ပမၤတဘၣ်ဘၣ်, ဘၣ်ဆၣ်အကတၢၢ်ဒုး မ့ၢ်ဒၣ်ကစၢ်ယွၤဟဲလီၤလၢအနီၢ်ကစၢ် ဒီးအဝဲဒၣ် အုၣ်က့ၤခီၣ်က့ၤပှၤအဃိသတးဒီး မ့ၢ်ဝဲဒၣ် ပကန့ၢ်ဘၣ်တၢ်မူအထူအယိာ်လီၤ. တမ့ၢ်လၢနဃိနတၢ်ဂ့ၤ, တမ့ၢ်လၢနကျဲးစၢးအဃိဘၣ်, မ့ၢ်ဒၣ်ယွၤအဘျုးအဖှိၣ်လီၤလီၤဆီဆီန့ၣ်လီၤ. ကဲ တနံၤညါအံၤန့ၣ် ပကသ့ၣ်နီၣ်က့ၤဝဲဒၣ် sweet memory in Christmas time, တုၤလၢ Christmas အဆၢကတီၢ်န့ၣ် ပသ့ၣ်နီၣ်က့ၤဝဲဒၣ် ပတၢ်ကလုၢ်ထူတခါအံၤ, တၢ်ကလုၢ်ထူ ယိၤဟၣ်အဆၢဒိၣ် 3 အဆၢဖိ 16, တၢ်ကစီၣ်မ့ၢ်ဝဲဒၣ်ထဲလွံၢ်ဘီလီၤ. ယွၤအဲၣ်ပှၤဟီၣ်ခိၣ်ဖိ, ယွၤအဲၣ်နၤ, ဒီးယွၤအဲၣ်ယၤလီၤ. မ့မ့ၢ်ခံဘီတဘီဒ်န့ၣ် အဝဲန့ၣ် မ့ၢ်ဝဲဒၣ် ယွၤဟ့ၣ်ပှၤအဖိခွါလီၤ. ယွၤအတၢ်ဟ့ၣ်, ယွၤတၢ်, သၢဘီတဘီဒ်တဲဝဲဒၣ်ဒ်အံၤလီၤ. ပကဘၣ်စူၢ်က့ၤနာ်က့ၤအီၤ, ဒီးအကတၢၢ်တဘီဒ်မ့ၢ်ဝဲဒၣ်လၢ ပကန့ၢ်ဘၣ်တၢ်မူအထူအယိာ်န့ၣ်လီၤ. တုၤလၢ Christmas အဆၢကတီၢ် ပအိၣ်ဒီးတၢ်သ့ၣ်နီၣ်ထီၣ်က့ၤ တၢ်လၢပလဲၤခီဖျိသ့ၣ်တဖၣ် တဘျီဘၣ်တဘျီန့ၣ်လီၤ. တဘျီန့ၣ် ဝဲပတၢ်အိၣ်ဖှိၣ်န့ၣ် ပမၤဝဲဒၣ် Christmas န့ၣ်လဲၣ် play နီၤ, တုၤလၢအဆၢကတီၢ်ဘၣ် Christmas အနၤန့ၣ် ပှၤမၤဝဲဒၣ် Christmas ပြဇာတ် သ့ၣ်တဖၣ် အါတက့ၢ်ဒ် မ့ၢ်ပသရၣ်သမါသ့ၣ်တဖၣ် အဝဲမၢဒၣ် ပမၤဒၣ် ခရံာ်အိၣ်ဖျဲၣ်အပူၤ, ယဆိကမိၣ်ပှၤကပာ်ဘူးအကိးဂၤဒဲးလီၤ. ဖဲပအိၣ်လၢ Sunday School အခါန့ၣ် ပှၤမၢပကဲထီၣ် နတနီၤနီၤဘၣ်ကဲထီၣ်ဝဲဒၣ်စီၤယိၤသး, တနီၤနီၤကဲထီၣ်ဝဲနီၢ်မၤရံ, ပဘၣ်ဒုးနဲၣ်ဝဲဒၣ် Christmas အပူၤလီၤ. ဘၣ်တဘျီန့ၣ် ဝဲပတၢ်အိၣ်ဖှိၣ်န့ၣ် သရၣ်မုၣ်ဒီးဘှ့ၣ်ဖီ အဝဲမ့ၢ် Sunday School သရၣ်မုၣ် အဝဲကိးဖှိၣ်ဝဲ Christmas ခဲအံၤတဘျီအံၤန့ၣ် ပကမၤဝဲဒၣ် ပကဒုးနဲၣ်ဝဲဒၣ် Christmas အပူၤလီၤ. လၢတၢ်န့ၣ်အဃိသတး ကွၢ်ဝဲပှၤတဂၤဂၤလၢအက့ၢ်အဂီၤဂ့ၤန့ၣ် မ့ၢ်အကဲဝဲဒၣ်စီၤယိၤသး ဒီးပှၤဘၣ်ကဲစီၤယိၤသး, ပိာ်မုၣ်ဖိတဂၤအမံၤလၢနီၢ်မ့ဘၢၣ်, ပှၤတဂၤအံၤဘၣ်ဆၣ်မ့ၢ်ပှၤတဂၤလၢအအိၣ်ဒီးအက့ၢ်အဂီၤဃံဃံလၤလၤ လီၤအဲၣ်လီၤကွံ သးစၢ်ဖိလီၤ. ပှၤတဲ နဲနဘၣ်ကဲထီၣ်ဝဲဒၣ် စီၤ, နဘၣ်ကဲထီၣ်ဝဲဒၣ် နီၢ်မၤရံလီၤ. အဝဲဘၣ်ကဲထီၣ်ဝဲနီၢ်မၤရံ, ကဲထီၣ်ဝဲနီၢ်မၤရံ ဒီးနီၢ်မၤရံလၢစီၤယိၤသးဆံးအပှၤကွၢ်ဒီးအါ ဃံဃံလၤလၤ, ပှၤတနီၤနီၤန့ၣ် အက့ၢ်အဂီၤတသ့ၣ်ဟီၣ်, ဘၣ်ကဲထီၣ်ဝဲဒၣ်နီၢ်ပှၤကွၢ်သိ, တနီၤနီၤနကွၢ်ဒီး အမဲာ်သၣ်မဲာ်မုၢ်နါစၢၤအိၣ် ကဲထီၣ်ဝဲဒၣ် ပှၤမၤကူးသ့ၣ်တဖၣ်, တနီၤနီၤကဲထီၣ်ဝဲဒၣ်စီၤပၤ, ဟါ ပှၤအိၣ်အကလုာ်ကလုာ်လီၤ. ပဝဲဘၣ်ဆၣ်တဘျီဘျီပဘၣ်ကဲ ပှၤကွၢ်သိ, တဘျီဘျီပဘၣ်ကဲ ပှၤမၤကူးဒ်န့ၣ်လီၤ. မ့မ့ၢ်စီၤယိၤသးဒ်ပှၤတကဲဘၣ်. ဘၣ်ဆၣ်ပှၤအါဂၤအဲၣ်ဒိးကဲစီၤယိၤသး ဘၣ်မနုၤလဲၣ်န့ၣ် တၢ်လၢနီၢ်ပှၤဒိလဲတၢ်လၢနီၢ်မၤရံတဂၤ မ့ဘၢၣ်တဂၤန့ၣ် ဒိၣ်တၢ်ဂ့ၤကွၢ်, ဒိၣ်တၢ်ဂ့ၤဒီးပှၤကိးဂၤဒဲးဘၣ်သူၣ်ဘၣ်သးလၢဖိသၣ်လံၤ ပှၤအဲၣ်ဒိးတွဲဒီးအီၤ, လၢတၢ်န့ၣ်အဃိသတး ပအဲၣ်ဒိးကဲဒၣ်စီၤယိၤသး ပတကဲဘၣ်နီတဘျီ. ဘၣ်ဆၣ်သရၣ်မုၣ်တဂၤန့ၣ်တဲဒၣ်ဒ်, သရၣ်, သုမ့ၢ်တကဲဘၣ်စီၤယိၤသးဘၣ်ဆၣ် တၢ်ဆၢကတီၢ်အိၣ်ခဲမုၢ်ဂၤကန့ၣ် သုကဲသ့, ဝဲပဆိကမိၣ်အဝဲတဲဘၣ်အဟီၣ်ဒီး အဝဲန့ၣ်ပကနၣ်, ပကျဲးစၢးဒ်သိးပကကဲဘၣ်စီၤယိၤသး, တနံၤဘၣ်တနံၤတကဲဘၣ်. ဘၣ်တနံၤန့ၣ်ဘၣ် သရၣ်မုၣ်တဲဒၣ်ဒ်, ဟ့ၣ် တနံၤညါအံၤဒ်ပှၤဂၤတအိၣ်ဘၣ် အိၣ်ဒၣ်နၤလီၤ. လၢတၢ်န့ၣ်အဃိသတး တနံၤညါအံၤန့ၣ် ဒ်နကကဲဘၣ်စီၤယိၤသးလီၤ. ယဆိကမိၣ်အဟီၣ်ဒီး ပဘၣ်လဲၤမၤစၢၤတၢ်လၢသရၣ်မုၣ်အဟံၣ်, ပလဲၤ စူၢ်စၢၤအတၢ်, ပလဲၤဖီဒုးအီၣ်ဒုးအီ, ပလဲၤဟ့ၣ်အီၣ်ဆီ, ဒ်သိးအဝဲကဒုးကဲဝဲစီၤယိၤသး, ပျီၢ်ဂီၤလီၤ. တၢ်လဲၤခီဖျိလၢဖိသၣ်ခါ ပျီၢ်ပျီၢ်, ဘၣ်ဆၣ်တုၤလၢအဆၢကတီၢ်ဘၣ်န့ၣ် သရၣ်မုၣ်တဂၤန့ၣ် တဲဒၣ် အံၤ တနံၤညါအံၤ နကဲစီၤယိၤသးတသ့ဒံးဘၣ်. ဟ့ၣ် အိၣ်ဒၣ်ခံသီသၢသီလၢပကဒုးနဲၣ်တၢ်, ဘၣ်မနုၤအဃိသတးလဲၣ်. အိ မ့ၢ်လၢယဖိဒိၣ်တဂၤဟဲလၢဝ့ၢ်ပူၤ အဝဲအက့ၢ်အဂီၤဂ့ၤ, လၢတၢ်န့ၣ်အဃိသတး မ့ၢ်စ့ၢ်ကီးပှၤတမုာ်သး ယကမၢအကဲ စီၤယိၤသးလီၤ. တဘျီဒီး ယဲန့ၣ် ယသးဆံးအီၤ, မ့ၢ်တဲဒ်န့ၣ် ယဲယဘၣ်ကဲတၢ်လီၢ်ဖဲလဲၣ်, တၢ်လီၢ်တအိၣ်ဘၣ်, နကွၢ် လၢပှၤကွၢ်သိအီၤဒီး ပှၤပှဲၤအံၤ လၢန့ၣ် ပှၤပှဲၤအံၤ မူခိၣ်ကလူး ပှၤပှဲၤလံဘၣ်. ယတဲ မ့ၢ်တဲတနံၤညါအံၤ ယတပာ်ဘၣ်ဘၣ်. အဝဲဒၣ် တလိၣ်လဲၣ် နကပာ်ဘၣ်ကစီဒီ အိၣ်လၢယကပၤ. ယတဲ ယဘၣ်ကဲမနုၤလဲၣ်, တလိၣ်ဧိၤ ခဲအံၤအဆၢကတီၢ်မ့ၢ်ဘၣ် ယမ့ၢ်တဲနၤဒီး နလဲၤထီၣ်လီၤ. ဟ့ၣ် ယမၤဘၣ်သ့ဧါ, နမၤသ့ကစီဒီ. အဝဲမၢယၤဒီး ယဘၣ်အိၣ်လၢအကပၤ. ဒီးသရၣ်မုၣ်တဂၤန့ၣ် ပှၤပျးထီၣ်တၢ်တခီတခီ, တဘီဝံၤတဘီ, ဖဲန့ၣ်အခါန့ၣ် ဘၣ်လၢနီၢ်မၤရံဒီးစီၤယိၤသး အဝဲကဟဲလီၤလီၤ, ကဟဲဆူ ဝ့ၢ်ပ့းသလ့ဃ့ၣ်လီၤတဘီန့ၣ်, တဘီဒီး အဝဲတဲ ထီၣ်ထီၣ် နလဲၤတုၤအံၤ. ယတဲဘၣ်မနုၤလဲၣ် ယဘၣ်ကဲမနုၤလဲၣ်. အဝဲဟံးလီၤယၤတဘ့ၣ်ဒီး ဒ်လုၢ်လီၤယၤ တဲဒၣ် နဘၣ်ကဲကသ့ၣ်လီၤ. ဟါ ယဆိကမိၣ်သးလၢယကဘၣ်ကဲတၢ်တမံၤမံၤဘၣ်ဆၣ် မ့ၢ်လၢသရၣ်မုၣ်မၢယၤအဃိသတး ယဘၣ်ကဲထီၣ်ကသ့ၣ်. နီၢ်မၤရံဟဲထီၣ်လၢယပျိာ်ဒီး ပဘၣ်ဟးတရံးလၢအ platform အခိၣ် အစးစ့ၣ်ဖီခိၣ် တဝီဘၣ်တဝီ ယခီၣ်လံာ်ခိၣ်တခါဆါလၢဘီ, ဘၣ်ဆၣ်ပှၤတထံၣ်ဘၣ်ယမဲာ်သး ယအိၣ်ဒၣ်လၢယၤဖးလၢ်. တၢ်တခါ တၢ်နးမနုၤညါ ဝံၤလၢဝံၤလၢ ယဟဲက့ၤစံၣ်လီၤ. အဝဲတဲဒ် အိၣ်ဒ်နခါအိၣ်ဒံးတခါန့ၣ် ယတဲမနုၤလဲၣ် ယဘၣ်ကဲကဒီး မုၢ်နကဲကသ့ၣ်ဝံၤလံ. အဝဲတဲအိၣ်ဒံး ကလဲၤမ့ၢ်ဧါ တုၤလၢအဆၢကတီၢ်ဘၣ်န့ၣ် ပှၤတဲဒၣ်လၢ အခဲအံၤန့ၣ် ကစၢ်ခရံာ်န့ၣ် ဖိသၣ်ယ့ၣ်ၡူးန့ၣ် ကဘၣ်လဲၤဆူကီၢ်အဲၤကူပတူးလီၤ. နလိၣ်ဂၤအံၤ ပှၤကိးထီၣ်လီၤယၤတဘျီဒီး ယမ့ၢ်ယဘၣ်လဲၤထီၣ် ပှၤလုၢ်လီၤယၤ ဒ်လုၢ်လီၤယၤတဘျီ ယဘၣ်ကဲဂၤလီၤကသ့ၣ်ကယီၤဖိတဘျီလီၤ. ဘၣ်ကဲကသ့ၣ် 10 ဘျီတဘျီ သးလၢာ်လီၤ. မ့ၢ်ဘၣ်တဲဒ် ပဆိကမိၣ်သးလၢပကကဲဘၣ်စီၤယိၤသးလီၤ. ဘၣ်ဆၣ်ကဲထီၣ်ဘၣ်လၢ ကသ့ၣ်ယီၤသ့အီၤလၢ် တၢ်အိၣ်အသးဖီခိၣ်ဒီးသရၣ်မုၣ်မၢပှၤပဘၣ်မၤ, ဘၣ်ဆၣ် ယသ့ၣ်နီၣ်ဘၣ်ဒ် နီၢ်မၤရံတဂၤအံၤ အဝဲမ့ၢ်ဝဲပှၤဃံဃံလၤလၤ, ဒီးဖဲအပူၤကွံာ် ကအိၣ်ဝဲဒၣ်တနံၣ်ဘျဲၣ်ဘျဲၣ် ပထံၣ်ဘၣ်လၢအဖိမုၣ်ကဖျီအသး, အဝဲကဖျီအသးဘီ အဝဲကွဲယၤ, တုၤယလဲၤဘီ အဝဲထံၣ်ယၤဘီ သးခု နှုတ်ဆက်ယၤ, နဟဲဖျီယဖိမုၣ်အဃိသတး ယသးခုလီၤ. နၤန့ၣ် နီၢ်နီၢ်တခီ နမ့ၢ်ဒၣ်ယကသ့ၣ်ယီၤဖိလီၤ. အဝဲတဲယၤဒ်န့ၣ် ယမဲာ်ဆှးဘၣ်သးမနုၤညါ, ယကွၢ်အဝဲနာ်က့ တဒ်သိးလၢဖိသၣ်ခါဘၣ်, အမဲာ်သးဒီး တဂ့ၤတဘၣ်လၢၤဘၣ်, မ့ၢ်ဘၣ်တဲဒ်အမဲာ်အိၣ်တ့ၢ်ဒၣ်ထဲတဘိ, အဝဲနံၤဘၣ်ယၤဘၣ်ဆၣ် ယဖံးကဆှးဘၣ်သး. ပတၢ်လဲၤခီဖျိလၢ Christmas ဒ်ကအိၣ်အကလုာ်ကလုာ်လီၤ. ဘၣ်ဆၣ်တၢ်ခဲလၢာ်မ့ၢ်ဒၣ်တၢ်သူၣ်ဖှံသးညီလီၤ. တၢ်လၢ memory အိၣ်အကလုာ်ကလုာ် ဘၣ်ဆၣ်မ့ၢ်ဝဲဒၣ် memory လၢအဂ့ၤ sweet memory in Christmas time ပကသ့ၣ်နီၣ်ပဝဲဒၣ်လီၤ. လၢအကတၢၢ်န့ၣ် ယအဲၣ်ဒိးတဲန့ၢ်သုတၢ်တဲဖိတယုၢ် လၢအဘၣ်ဃးဒီးတၢ်အုၣ်က့ၤခီၣ်က့ၤအဂ့ၢ်န့ၣ်လီၤ. မ့ၢ်ဒၣ်ပပှၤကညီအတၢ်တဲလီၤ. တနံၤညါအံၤ ပနၢ်ဟူဘၣ်ပဝဲဒၣ် ခရံာ်အတၢ်အုၣ်က့ၤခီၣ်က့ၤပှၤအဂ့ၢ်, လၢတၢ်န့ၣ်အဃိသတးဒီး ကဘၣ်ဘျီးဘၣ်ဒါတစဲး ယအဲၣ်ဒိးတဲက့ၤတၢ်တဲဖိတယုၢ်, တၢ်တဲခိၣ်ဒီဒုမ့ၢ်ဒၣ်ဝဲဒၣ် ခူၣ်နီၣ်လ့ဒီးနီၢ်မုၢ်အ့အဂ့ၢ်လီၤ. ပှၤတဲဒၣ်လၢပျၢၤလၢကီၢ်စီထံအကစၢၢ်ဖီခိၣ်န့ၣ် သဝီအိၣ်ဝဲဒၣ်တဖျၢၣ်တဲဒၣ်, သဝီတဖျၢၣ်အပူၤန့ၣ် ပှၤအိၣ်ခံဂၤ, တဂၤန့ၣ်အမံၤမ့ၢ်ဝဲဒၣ်ခူၣ်နီၣ်လ့, ဒီးတဂၤန့ၣ်အမံၤမ့ၢ်ဝဲဒၣ်နီၢ်မုၢ်အ့တဲဒၣ်. အဝဲသ့ၣ်ခံဂၤန့ၣ် မ့ၢ်ပှၤသူၣ်ဘီၣ်သးစၢ်လၢ ပျၢၤလံၤလၢအဝဲသ့ၣ်အဲၣ်လီၤကွံလီၤအသးအဃိသတး တုၤလၢအဆၢကတီၢ်ဘၣ်န့ၣ် အဝဲသ့ၣ်ဆီဟံၣ်ဆီဃီတဲဒၣ်, ဆီဟံၣ်ဆီဃီဒီးကဲထီၣ်နီၢ်ဒီမူဝၤလီၤ. ဒီးလီၤလီၤဆီဆီတၢ်လၢနီၢ်မုၢ်အ့တဂၤအံၤန့ၣ် အဝဲမ့ၢ်ပှၤတဂၤလၢအဃံလၤ, အဒိၣ်တၢ်ဂ့ၤတဲဒၣ်. မ့မ့ၢ်ခူၣ်နီၣ်လ့တဂၤမ့ၢ်ပှၤတဂၤလၢ အမ့ၢ်ပှၤဟးကူၣ်ကၤတၢ်, ဒီးအဝဲသ့ၣ်ဟးဆါတၢ်ဆူန့ၣ်ဆ့အံၤ, ဒီးလၢခံန့ၣ်မ့ၢ်ဝဲဒၣ် စံးပှၤအံၤသမါအဃိသတး အဝဲဘၣ်လဲၤတၢ်တတီဘၣ်တတီ, ဒီးမ့မ့ၢ်အမါတဂၤန့ၣ်မ့ၢ်ပှၤတဂၤလၢအဘူၣ်ထီၣ်တဲဒၣ်, ဒီးအိၣ်တ့ၢ်ဒၣ်လၢဟံၣ်လီၤ. ဒီးတဘျီန့ၣ် ခူၣ်နီၣ်လ့န့ၣ် အဝဲကတဲာ်ကတီၤတၢ်လၢကလဲၤဆါတၢ် ကလဲၤကူၣ်ကၤတၢ်, ကမ့ၢ်ဝဲဒၣ် ကယံာ်ဝဲဒၣ် 7 နံၣ်ညါတဲဒၣ်. ဘၣ်ဆၣ် မ့ၢ်လၢ 7 နံၣ်စ့ၢ် အဝဲလဲၤဝဲအသးတတူာ်ဒၣ် ကလဲၤဒၣ်ထဲ 7 လါလီၤတဲဒၣ်. လၢတချုးလၢအလဲၤန့ၣ် အဝဲကတဲာ်ကတီၤတ့ၢ်ဝဲဒၣ် တၢ်လၢအမါအဂီၢ် ကတဲာ်ကတီၤဒၣ် သ့ၣ်မုၣ်ဝဲဒၣ် 7000 တဲဒၣ်, သ့ၣ်မုၣ်ဝဲ 7000 စ့ၢ်ကီးလီၤ. ဒ်သိးအဝဲကဖီအီၣ်ဖီအီဝဲဒၣ်အဂီၢ်, ဝံၤဒီး မၤစ့ၢ်ကီးဝဲဒၣ် ထံ, ထံအီၤန့ၣ် လၢသရ့ၣ်နွံဖျၢၣ်အပူၤ, ဒ်သိး 7 လါအတီၢ်ပူၤန့ၣ် တၢ်အလိၣ်သုတအိၣ် အဝဲမၤဝဲ, ဒီးအမၢလီၤဝဲဒၣ် စးထီၣ်လၢမုၢ်တနံၤ နတဘၣ်စံၣ်လီၤဟးလၢ ဟံၣ်အချၢနီတကါဘၣ်. ဘၣ်မနုၤလဲၣ်, အဝဲမ့ၢ်ပှၤတဂၤလၢအဃံလၤဒီး ပှၤဂၤလၢအသးလီအိၣ်ဒံးလီၤ. ဒီးဒ်သိးဒၣ် ပတီၢ်မုၢ်အသိးလီၤ. နီၢ်မုၢ်အ့န့ၣ် အဝဲအိၣ်စ့ၢ်ကီးဒီးအထီၣ်ခဲလၢာ်အကျါန့ၣ် အထီၣ်ဖိအိၣ်တဒု, ထီၣ်တဒုန့ၣ် ဝါတဒၣ် ကိးဝဲလၢထီၣ်မိၢ်ဝါ, ဒီးအဝဲမ့ၢ်ပှၤဘူၣ်ထီၣ်ဘၣ်ဆၣ် အထီၣ်ရၢန့ၣ်အနၢ်လိၤ, တုၤလၢမုၢ်ဝါလီၤန့ၣ် အဝဲမ့ၢ်ပျၢ်လီၤဒီးတဟးဃုအီၣ်ဆၣ်, တုၤလၢမုၢ်ဟါလီၤဒီး အဝဲမ့ၢ်ကိးယိယိယိဒီး အတၢ်ဟဲက့ၤအိၣ်ဆါအိၣ်ခဲလၢာ်ခဲဆ့လီၤတဲဒၣ်. ဒီးဖဲနီၢ်မုၢ်အ့အဟံၣ်ကပၤန့ၣ် အိၣ်ဒီးကလီၤတဘိစ့ၢ်ကီးတဲဒၣ်. ကလီၤတဘိအံၤတဲဒၣ် ပဘၣ်တဲန့ၣ် အဝဲမၤအဲၣ်ဘၣ်ဝဲဒၣ် နီၢ်မုၢ်အ့ဒီးသးလီဝဲစ့ၢ်ကီး, ဘၣ်ဆၣ်နီၢ်မုၢ်အ့ဒုး ထီၣ်ပှၢ်လံ, အိၣ်ဒီးအဖိဝၤလံ, အဝဲန့ၣ်အသးတတူာ် သးလီဝဲအဖၢလီၤတဲဒၣ်. တုၤလၢသ့ၣ်ညါဝဲလၢ ခူၣ်နီၣ်လ့ဟးထီၣ်လံ, အဝဲလဲၤကူၣ်လဲၤကၤတၢ်အံၤတဘျီဒီး အဝဲဟးထီၣ်ဝဲတဘျီဒီး ကလီၤတဘိအံၤသးခု, အဝဲဟဲဆူ နီၢ်မုၢ်အ့အိၣ်, ဒ်သိးအဝဲကမၤန့ၢ်ဝဲ ကွဲန့ၢ်လၢန့ၢ်ဝဲအဂီၢ်လီၤ. ဘၣ်ဆၣ် နီၢ်မုၢ်အ့ဒုး တစံၣ်လီၤလၢဟီၣ်ခိၣ်ဒီး အဝဲမၤတဘၣ်. တဘျီဒီး လၢခံန့ၣ် အဝဲသ့ၣ်ညါဝဲလၢ နီၢ်မုၢ်အ့အဲၣ်ဝဲဒၣ် ထီၣ်ဖးဝါတဒုအဃိသတးဒီး အဝဲဆိကမိၣ်ဝဲ ကဘၣ်မၤဝဲဒ်လဲၣ်, ကဘၣ်မၤဝဲဒ်လဲၣ်. လၢခံန့ၣ်ဒီး ဆိကမိၣ်ဝဲလၢ မ့မ့ၢ်ထီၣ်တဒုအံၤဒုး ထီၣ်ဖိတဒုအံၤဒုး နီၢ်မုၢ်အ့ကဟဲမၤစၢၤလီၤ. လၢတၢ်န့ၣ်အဃိသတး အဝဲလဲၤဘံဝဲဒၣ်, လဲၤဘံဝဲဒၣ်လၢ ထီၣ်မိၢ်ဝါတဒုတဘျီဒီး ဟဲက့ၤတွံၢ်ဝဲ ဟဲက့ၤစိာ်ဝဲဆူအပူၤနၤ. တဘျီဒီး ထီၣ်ဖိတဒုကိးလီၤနၤ, ထီၣ်ဖိတဒုကိး, တုၤလၢအကိးတဘျီဒီး မ့ၢ်တၢ်မၤမၤတဘၣ်. တဘျီဒီး အဝဲတုၤလၢအပူၤတဘျီဒီး အဝဲမၢဝဲဒၣ်လၢ နီၢ်မုၢ်အ့ဟဲလီၤ, မ့ၢ်ဟဲလီၤန့ၣ် ယကပျၢ်လီၤနထီၣ်လီၤ. လၢတၢ်အဲၣ်ဘၣ်ထီၣ်ဖိအဃိသတးဒီး နီၢ်မုၢ်အ့န့ၣ် အဝဲစံၣ်လီၤဝဲဒၣ်လၢဃီဖိခိၣ်တသွါ, တုၤလၢအစံၣ်လီၤတသွါဒီး အဝဲန့ၣ်ဘ့ၣ်လီၤန့ၢ်ဝဲတဝီ, စံၣ်လီၤတသွါ ဘ့ၣ်လီၤဝဲခံဝီ, တုၤလၢအစံၣ်လီၤသၢသွါဒီး အဝဲဘ့ၣ်လီၤဝဲခဲလၢာ်, ဒီးနီၢ်မုၢ်အ့ဘၣ်ဆၣ်တုၤလၢဟီၣ်ခိၣ်လၢာ်ဘျီ အဝဲပာ်ထီၣ်ဝဲဒၣ် နီၢ်မုၢ်အ့ ဘံဘူဝဲတဘျီ အဝဲစိာ်ထီၣ်ဝဲဒၣ်လဲၤက့ၤတၢ်နုာ်လၢအပူၤ တဘျီဒီး နီၢ်မုၢ်အ့ဘၣ်လဲၤနုာ်လၢ ကလီၤအပူၤလံ. ဖဲန့ၣ်အခါန့ၣ် အဝဲဘူၣ်ဃာ်ဝဲဒၣ် ထိၣ်လွံၢ်အိၣ်တဘ့ၣ်တဒၣ်, ထိၣ်လွံၢ်တဘ့ၣ်အံၤန့ၣ် ပမ့ၢ်ဘၣ်တဲန့ၣ် ဖဲခိၣ်နီၣ်လ့ဟးအခါန့ၣ် အဝဲဘၣ်ကဲထီၣ်ဝဲဒၣ် အသကိး, လၢတၢ်န့ၣ်အဃိသတးသ့ၣ်ညါတၢ်, တုၤလၢနီၢ်မုၢ်အ့တၢ်ဖီၣ်တၢ်စၢဃာ်အီၤဒီးတၢ်လဲၤတုၤလၢတၢ်ပူၤန့ၣ် အဝဲယူထီၣ်ဝဲဒၣ်, အဝဲယူထီၣ်ဒီး လၢအကိာ်ပူၤန့ၣ် ကိးကလူးဝဲဒၣ်, ကလီၤဘံသံနီၢ်မုၢ်အ့လံ, ခိၣ်နီၣ်လ့ဟဲက့ၤချ့ချ့လီၤ. အဝဲကိး ဒီးလဲၤဝဲဒၣ်တၢ်လီၢ်တတီၤဘၣ်တတီၤ တတီၤဘၣ်တတီၤ, ဘၣ်ဆၣ်တထံၣ်ဝဲ, ခိၣ်နီၣ်လ့ဘၣ်ဆၣ်တနၢ်ဟူ, လဲၤတုၤလၢသဝီတဖျၢၣ်ဒၣ်, ဖဲန့ၣ်အခါန့ၣ် အိၣ်ဝဲဒၣ်ဖိၣ်ဃဲဖိအိၣ်တဂၤ, ဖိၣ်ဃဲတဂၤအံၤမ့ၢ်လၢဖှီၣ်သံယာ်ဂီၤအဃိသတး ပှၤပာ်အီၤလၢတၢ်သဝီချၢ, အဝဲလဲၤနၢ်ဟူဘၣ်ဝဲဒၣ် ထူလွံၢ်တဘ့ၣ်အတၢ်ကိး, တဘျီန့ၣ် အဝဲလဲၤဆူသဝီပူၤ ဒီးတဲဝဲဒၣ်ဒ်အံၤ, ဝံသးစူၤ, ဒိကနၣ်ယၤတက့ၢ်. လၢန့ၣ်န့ၣ် ပှၤမၤမူပှဲၤဒီးတၢ်သူၣ်တၢ်သီ တၢ်သီၣ်လၢ မတၤမးတကနၣ်, အဝဲတဲဒၣ်ဒ်အံၤလီၤ, ယနၢ်ဟူဘၣ်ယဲဒၣ် ထူလွံၢ်တဘ့ၣ်ကိးဒ်အံၤလီၤ. ပှၤလၢပှၤဆိကမိၣ်စံးအီၤ ပှၤတဲအီၤ, အ့ နမ့ၢ်ဒၣ်ပှၤဖှီၣ်ဖိယာ်ဖိ ပှၤဖိၣ်ဃဲဖိ, လၢတၢ်န့ၣ်အဃိသတး နနာ်ကတီန့ၢ်ပဝဲပနာ်, ပှၤသံကွၢ်အီၤဒ်န့ၣ်, အဝဲတဲတန့ၢ်, ဘၣ်ဆၣ်တုၤလၢအဝဲအဖံဟဲတုၤလီၤ အဖံတဲဒၣ် ဝံသးစူၤ အိၣ်ဘှံးအိၣ်ဘှီၣ်တစိၢ်ဖိ, ဒီးပှၤအဝဲပှၤကိးဂၤဒဲးအိၣ်ဘှံးအိၣ်ဘှီၣ်တစိၢ်ဖိအခါန့ၣ် နၢ်ဟူဝဲဒၣ်ထိၣ်လွံၢ်အတၢ်ကိးဝဲဒၣ် ကလီၤဘံသံနီၢ်မုၢ်အ့လံ, ခူနိၣ်လံဟဲက့ၤချ့ချ့လီၤ. တဘျီဒီး ပှၤရဲၣ်န့ၣ်တဲဝဲဒၣ်ဒ်အံၤ, ဟ့ထိၣ်, ဖဲအံၤန့ၣ်ခူနိၣ်လံတအိၣ်, ပနၢ်ပၢၢ်လၢခူနိၣ်လံန့ၣ် လဲၤကၤတၢ်ဆူမဲာ်ညါန့ၣ် ဆူသဝီအမဲာ်ညါတဖျၢၣ်လီၤ. ဒ်န့ၣ်အသိးလီၤ အဝဲ ထိၣ်တဘ့ၣ်အံၤလဲၤဆူသဝီအသီတဘ့ၣ်, ဘၣ်ဆၣ် ဖဲန့ၣ်စ့ၢ်ကီး ခူနိၣ်လံတအိၣ်, လဲၤတတီၤဘၣ်တတီၤ ပတုၤလၢသဝီအိၣ်နွံဖျၢၣ်မးဒီး ထံၣ်ဝဲဒၣ်ခူနိၣ်လံဒီး ခူနိၣ်လံန့ၣ်ဟဲက့ၤ, တုၤလၢဟဲက့ၤတဘျီ သ့ၣ်ညါဝဲအံၤလံ, အမါန့ၣ်လဲၤအိၣ်လၢ ကလီၤအပူၤလံ, ဒ်သိးကမၤက့ၤ ကမၤန့ၢ်က့ၤအမါအဂီၢ်န့ၣ် အဝဲသ့ၣ်မ့ၢ်တၢ်ကီတၢ်ခဲ, လၢတၢ်န့ၣ်အဃိသတး အဝဲတဲဒၣ် ပျဲၢ်ဖိပျဲၢ်လံၤတဖၣ် လဲၤဟံးန့ၢ်ဝဲဒၣ် ပေါက်တူးသ့ၣ်တဖၣ် လဲၤဟံးန့ၢ်ဝဲဒၣ် တၢ်ပီးတၢ်လီသ့ၣ်တဖၣ် ဒ်သိးကခူၣ်တၢ် ခူၣ်လီၤနၤ, ခူၣ်သကိးလီၤ. ဘၣ်ဆၣ်ကလီၤတဒုအံၤ ကလီၤတဘိအံၤန့ၣ် အိၣ်ဒီးအစုၣ်, လၢတၢ်န့ၣ်အဃိ အဝဲတုၤအအူသဖိတၢ်န့ၣ် ပှၤသံလီၤ, ပှၤလီၤဃံၤလီၤ, မၤတဘၣ်. တဘျီဒီး လီၢ်ခံန့ၣ်ဒီး အဝဲတဲဒၣ်လၢ နမ့ၢ်ဟ့ၣ်လီၤယၤ နကိးအသွံၣ်မးဒီး ယကပျၢ်လီၤဝဲဒၣ်လီၤ. အခီပညီဒ် ပှၤတဂၤအံၤလဲၤတုၤလၢတၢ်ပူၤလံ ဒ်သိးကဟဲက့ၤထွါထီၣ်အဂီၢ်န့ၣ် လိၣ်ဘၣ်ဝဲပှၤလၢအကအုၣ်ခီၣ်တၢ်လီၤ. တဘျီဒီး ခူနိၣ်လံဘၣ်မၤဒ်လဲၣ်မၤတဘၣ်. လီၢ်ခံန့ၣ် အဝဲဆိကမိၣ်ဝဲ ကဲ မ့ၢ်တဲဒ်န့ၣ်ဒီး မၤသံဝဲထွံၣ်တဒု ပာ်လီၤဝဲလၢကလီၤအပူၤ, တုၤလၢထွံၣ်တဒုအုၣ်ကျၢ်တဘျီဒီး အဝဲဒၣ် ကဲထီၣ်ဝဲဒၣ်လၢၢ် ဒီးလဲၤလီၤလၢၢ်တၢ်. တဘျီဒီးနီၢ်မုၢ်အ့တဲ ခဲအံၤန့ၣ် ယဝၤန့ၣ်သံလံ, အဝဲနသးကွၢ် အလၢၢ်မးဟဲတုၤလံ. ဘၣ်ဆၣ် ကလီၤတဘိအံၤတမ့ၢ်ကလီၤကလီကလး, အဝဲနာ်က့ အိၣ်ဒီးတၢ်ကူၣ်ဘၣ်ကူၣ်သ့, ကွၢ်ဝဲတၢ်ဝဲအံၤတမ့ၢ်နဝၤအလၢၢ်, မ့ၢ်ဒၣ်ထွံၣ်အလၢၢ်လီၤ, တဟ့ၣ်လီၤဘၣ်, တဒ်ပျၢ်လီၤဝဲ, ဒီး ခူနိၣ်လံမၤတဘၣ်. လီၢ်ခံန့ၣ် အဝဲကျီတဲာ်ဝဲဒၣ်အစုဆၣ်, ဒီးအဝဲပာ်ထီၣ်ဝဲဖဲန့ၣ်, လီၢ်ခံန့ၣ်ဒီး တၢ်တခါအံၤအုၣ်လီၤကျၢ်ထီၣ်ဒီး ကဲထီၣ်ဝဲဒၣ်လၢၢ်, လဲၤလီၤတဲာ်အီၤလၢကလီၤအပူၤ, ကလီၤန့ၣ်ကွၢ်ထီၣ် တၢ်ဝဲအံၤဘၣ်ဆၣ်တမ့ၢ်နဝၤအနီၢ်ကစၢ်ဘၣ်, မ့ၢ်ဒၣ်အစုဆၣ်လီၤ. လၢတၢ်န့ၣ်အဃိ တပျဲလီၤဝဲ, ပှၤတဂၤအံၤဘၣ်အိၣ်ဒၣ်လၢတၢ်ပူၤ, တထူၣ်ဖျဲးနီတဘျီလၢၤဘၣ်. လီၢ်ခံန့ၣ်ဒီး ခူနိၣ်လံသ့ၣ်ညါလံ, တၢ်ဝဲမ့တမ့ၢ်လၢအဝဲအကိးအသွံၣ် မ့တမ့ၢ်လၢအဝဲဟ့ၣ်လီၤအသးန့ၣ် အမါန့ၣ်ထူၣ်ဖျဲးတသ့ဘၣ်ဒီး အဝဲဘၣ်မၤသံလီၤအသးတဲဒၣ်, ကူၣ်လီၤအကိာ်လၢဒီဒီးအဝဲလီၤဃံၤသံဖဲန့ၣ်, အသွံၣ်တဖၣ်လိာ်ယွၤလီၤဆူ ကလီၤအပူၤ, ဒီးအဝဲနီၢ်ကစၢ်ဘၣ်ဆၣ်အုၣ်ဒီးကျၢ်လီၤ, ဒီးမၤန့ၣ် ဒီးတုၤလၢလၢၢ်ထီၣ်ဒီးလၢၢ်လီၤတဲာ်တဘျီဒီး ကလီၤတဘိသ့ၣ်ညါလံ, တၢ်ဝဲအံၤမ့ၢ်စ့ၢ်ကီးဒၣ်, မ့ၢ်ဒၣ် ခူနိၣ်လံအလၢၢ်လီၤ. ထဲန့ၣ်မးပျၢ်လီၤဝဲအမါ, ဒီးပျၢ်လီၤဝဲအမါဒီးတဲဒၣ် ကဲ, ခဲအံၤဒ်မ့ၢ်လၢနဝၤသံအဃိသတးဒီး နလဲၤခူၣ်လီၤစီၤမ့ၣ်အီၤသ့လီၤ, နလဲၤကူၣ်အီၤသ့လီၤ. ဒီး ဘၣ်ဆၣ်မ့ၢ်ဝံၤန့ၣ်ဒီး နကဘၣ်ဟဲက့ၤဆူယအိၣ်လီၤ. ဖဲန့ၣ်အခါန့ၣ် နီၢ်မုၢ်အ့ဟဲဟးထီၣ်, ဒီးမၤထီၣ်ဝဲမ့ၣ်အူပူၤ, ဆှၢဝဲဒၣ်အဝၤ, ဒီးအဝၤန့ၣ်တုၤလၢကွၢ်ဝဲဒီး အဝၤန့ၣ်မ့ၣ်အူအီၣ်တစဲးတစဲးတစဲးဒီးကလၢၢ်ခါ အဝဲနာ်က့အသးတမုာ်ဘၣ်ဒီး လဲၤစံၣ်နုာ်လၢမ့ၣ်အူပူၤတဘျီဒီး အဝဲဘၣ်ဆၣ်သံပိာ်ထွဲအဝၤခံ, ဟါ, ကလီၤတဘိအံၤန့ၣ် အသးဒိၣ်သးဖျီတၢ်, တမၤန့ၢ်ပှၤမါ, တမၤန့ၢ်ဝဲဒၣ်နီၢ်မုၢ်အ့ဘၣ် အဝဲအသးတမုာ်ဘၣ်ဒီး ပှၤကညီကိးဂၤဒဲးန့ၣ် အဝဲအသးဟ့ဝဲဒၣ်, လၢတၢ်န့ၣ်အဃိသတး အဝဲထုးလီၤဝဲအစုၣ်, မ့ၢ်ပှၤကလီၤတဘိန့ၣ် ဖဲခါဆၢကတီၢ်ဖဲန့ၣ် အိၣ်ဒီးအစုၣ်အပှဲၤ, အဝဲဖျးဝဲဒၣ်ပှၤကညီသ့ၣ်တဖၣ်အခီၣ်လီၤ ပှၤသံ မ့ၢ်ဖျးဘၣ်ပှၤခီၣ်လီၤဒီးပှၤသံ, တဘျီဒီးသဝီဖိသ့ၣ်တဖၣ်ဘၣ်ကီဘၣ်ခဲလီၤ. မ့ၢ်ဟးဒီးပာ်တ့ၢ်အခီၣ်လီၤတသ့ဘၣ်. ဘၣ်ဆၣ်လၢအကျါန့ၣ် ပှၤတဂၤန့ၣ်အိၣ်ဒီးတၢ်ကူၣ်ဘၣ်ကူၣ်သ့ တဲဝဲဒၣ်ဒ် ကဲ, အခဲအံၤန့ၣ် ကလီတဒု သူၣ်ခုသးခုလၢအမၤသံဘၣ်ပှၤလီၤ. လၢတၢ်န့ၣ်အဃိသတး ပကပာ်မၤပသးဒ်သိး အဝဲမ့ၢ်ဖျးဘၣ်ပခီၣ်လီၢ်ဘၣ်ဆၣ် ပတသံဘၣ်, ပကအိၣ်ဒီးတၢ်သူၣ်ဖှံသးညီ, အဝဲသ့ၣ်သူၣ်ဝံၣ်သးဆၢတၢ် အိၣ်ဒီးတၢ်မုာ်တၢ်ပၠီၣ်အခါန့ၣ် တဲဒၣ် အဝဲ ကလီတဘိန့ၣ် ကမၢကမၣ်, ဟါ, ဘၣ်မနုၤအဃိလၢ ယမၤသံအဝဲသ့ၣ်ဘၣ်ဆၣ် အဝဲသ့ၣ်အသးခုလဲၣ်. ပှၤတဲအီၤလၢ အခဲအံၤန့ၣ် နဖျးတၢ်ဘၣ်ဆၣ် ပတသံလၢၤဘၣ်. နစုၣ်နပျၢ်သ့ၣ်တဖၣ်န့ၣ် အဝဲန့ၣ် အစိကမီၤတအိၣ်လၢၤဘၣ်. အဝဲသးဒိၣ်တၢ်လၢလဲၤဘီလီၤကွံာ်အတၢ်ခဲလၢာ်ခဲဆ့ အစုၣ်ခဲလၢာ်ခဲဆ့, ယစုၣ်ယပျၢ်တခါအံၤ မ့ၢ်တ အစိကမီၤမ့ၢ်တအိၣ်န့ၣ် မ့ၢ်တၢ်ခီလီၤ. အဝဲလဲၤဘီၣ်ထီၣ်ဝဲခဲလၢာ်ခဲဆ့အခါန့ၣ် ပှၤဟဲအီၣ်ဘၣ် ဂုၢ်ဖီသ့ၣ်တဖၣ် ဂုၢ်ဘၣ်အၢသ့ၣ်တဖၣ် ဂုၢ်သီသ့ၣ်တဖၣ် ဟဲအီၣ်ဘၣ် အဝဲသ့ၣ်မၤန့ၢ်တၢ်စုၣ်ခဲလၢာ်, ညၣ်ဆါဘၣ်ဆၣ်လဲၤအီၣ်ဘၣ်တစဲး အဝဲန့ၣ်အိၣ်ဒီးအစုၣ်တဲဒၣ်. မ့မ့ၢ် ဂုၢ်ထံဒ်အဝဲမံဆူၣ်အသး တုၤလၢအဝဲလဲၤအီၣ်အခါန့ၣ် တၢ်အစုၣ်န့ၣ် အစိကမီၤတအိၣ်လၢၤဘၣ်အဃိသတး အဝဲတမၤန့ၢ်တၢ်စုၣ်. မ့မ့ၢ်ကလီတဘိ အဝဲန့ၣ် စူးကွံာ်ဝဲအတၢ်ခဲလၢာ်ခဲဆ့, အဝဲ ဘၣ်တဲလၢအမဲဘၣ်ဆၣ်မၤကၣ်ဝံၤဝဲ အဝဲအသူၣ်ဒိၣ်သးဖျိးတၢ်. လၢတၢ်န့ၣ်အဃိသတး ပတုၤလၢမုၢ်မဆါန့ၣ် ပှၤတဲဒၣ်လၢ တၢ်လၢကလီန့ၣ်အစုၣ်တအိၣ်လၢၤဘၣ်. မ့မ့ၢ်ဂုၢ်ထံဘၣ်ဆၣ်အစုၣ်တအိၣ်ဘၣ်. မ့မ့ၢ်ညၣ်ဆါသ့ၣ်တဖၣ် ဂုၢ်ဖီသ့ၣ်တဖၣ် အဝဲသ့ၣ်အိၣ်ဒီးတၢ်စုၣ် ဘၣ်မနုၤလဲၣ် အီၣ်ဘၣ်ဝဲဒၣ် ကလီတဒု ကလီတဘိအံၤ ဘီၣ်ထီၣ်ဝဲတၢ်စုၣ်အဃိသတး တၢ်တဲဒုးမ့ၢ်ဒၣ် တၢ်တဲမုာ်နၤလီၤ. ဘၣ်ဆၣ်ပမၤန့ၢ်ဘၣ်တၢ်မၤလိ, တၢ်မၤလိဒ်လဲၣ်န့ၣ် ပှၤခံဂၤလၢအအဲၣ်လီၤအသးဒီး ပှၤတဂၤလၢဘၣ်ဟ့ၣ်လီၤအသး, ဘၣ်ဟ့ၣ်လီၤအသး, မဲာ်ညါဒ်ဟ့ၣ်လီၤဝဲဒၣ်လၢထွံၣ်ဖိလီၤ. ဘၣ်ဆၣ်ထွံၣ်ဖိဘၣ်ဆၣ် အဝဲတၢ်ထူၣ်ဖျဲးတအိၣ်ဘၣ်. ဟ့ၣ်လီၤဝဲဒၣ်လၢအစုဆၣ်ဖိလီၤ. ဘၣ်ဆၣ် တၢ်ထူၣ်ဖျဲးတအိၣ်စ့ၢ်ကီးဘၣ်. လၢလီၢ်ခံန့ၣ် ဘၣ်ဟ့ၣ်လီၤအသး ဒီဂၤ, ဘၣ်ဂၢ်လီၤအသွံၣ်မးဒီး တၢ်ခဲလၢာ်န့ၣ် ဘၣ်ဘျီးဘၣ်ဒါက့ၤ ဒီးအဝဲစ့ၢ်ကီး အမါစ့ၢ်ကီးထူၣ်ဖျဲး မ့မ့ၢ်အဝဲဒုးဘၣ်တူၢ်သံအသးလီၤ. မ့ၢ်ဒၣ်ပပှၤကညီအတၢ်တဲမုာ်နၤတယုၢ်လီၤ. ဘၣ်ဆၣ် ယဆိကမိၣ်ဘၣ်တၢ်တခါအံၤ နီၢ်ခူၣ်နီၢ်လ့တဂၤအံၤအတၢ်အဲၣ်န့ၣ် လီၤဂာ်ဒ်သိး ကစၢ်ခရံာ်အတၢ်အဲၣ်လၢအဝဲဘၣ်ဟ့ၣ်လီၤအသး ပမ့ၢ်ဘၣ်တဲန့ၣ် တၢ်တဲသ့ၣ်တဖၣ်တဘျီဘျီန့ၣ် ကဲထီၣ်စ့ၢ်ကီးတၢ်မၤလိဒၣ်, ကဲထီၣ်စ့ၢ်ကီး လံာ်စီဆှံယွၤအကလုၢ်ကထါအကဒုကယီၢ်စ့ၢ်ကီးလီၤ. လၢတၢ်န့ၣ်အဃိသတး ပကသ့ၣ်နီၣ်ထီၣ်က့ၤ ပတၢ်တဲပူၤ, ပကသ့ၣ်နီၣ်ထီၣ်က့ၤ စီၤမိၤၡ့အတၢ် ယူာ်ထီၣ်ဝဲဒၣ်အနီၣ်ထီဘိအဂ့ၢ်, ပကသ့ၣ်နီၣ်စ့ၢ်ကီး လံာ်ယိၤဟၣ်အဆၢဒိၣ် 3 အဆၢဖိ 16, မ့ၢ်ပတၢ်ဟ့ၣ်ခီဟ့ၣ်နီၤလၢတဂီၤညါအံၤလီၤ. မ့ၢ်ဝဲဒၣ် Christmas time လီၤ. မ့ၢ်ဝဲဒၣ် Christmas အဆၢကတီၢ်, ပကသ့ၣ်နီၣ်က့ၤ Christmas memory သ့ၣ်တဖၣ် တကးဒံးဘၣ် ဒီတလါညါပကအိၣ်ဒီးတၢ်သူၣ်ဖှံသးညီ, တၢ်သူၣ်ခုသးခု, ပကသ့ၣ်နီၣ်လၢ ဘၣ်မနုၤအဃိသတးပကဘၣ်သးခုလဲၣ်, ပကသ့ၣ်နီၣ်က့ၤ ခရံာ်အဲၣ်ပှၤ, ကစၢ်ယွၤအဲၣ်ပှၤ, ပကသ့ၣ်နီၣ်က့ၤ ခရံာ်ဟ့ၣ်ပှၤ, ကစၢ်ယွၤဟ့ၣ်ပှၤဒီး မ့မ့ၢ်သၢဘီတဘီဒီး ပကဘၣ်အိၣ်ဒီးတၢ်စူၢ်တၢ်နာ်အလၢပှဲၤ, ပကနာ်ဝဲဒၣ်ကစၢ်ခရံာ်, ပကနာ်ဝဲဒၣ်ကစၢ်ယွၤ, ဒီးအကတၢၢ်ဒ်ပကမၤန့ၢ်ဘၣ်ဝဲဒၣ် တၢ်သးသမူအထူအယိာ် လၢအတလီၤမၢ်နီတဘျီဘၣ်န့ၣ်လီၤ. တၢ်ဘျုးဒိၣ်မးလီၤ. မ်ယွၤဆိၣ်ဂ့ၤသုကိးဂၤဒဲးလီၤ. ဒီးတၢ်သံကွၢ်မ့ၢ်အိၣ်ဒီးသံကွၢ်ပှၤလီၤ. မ့ၢ်တအိၣ်ဒီးထဲအံၤလီၤ. တၢ်ဘျုးဒိၣ်မးလီၤ.